ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ, just a little bit busy, give me 1 second. Oh, thank you. If you're with your client, but you're too Watch for USA. You mean from, right? Okay, တနံၤညါအံၤန့ၣ် စကဲမူခဲတဲသကိးလၢ နီၢ်နါက့တစဲးဖိမ့ၢ်နီၤ. Oh, I'm so sorry, I'm so sorry. အဝဲဒၣ်ဖဲမုၢ်ကဘၣ်လၢယကးပ့ၤမ့ၢ်နီၤ. အဃိန့ၣ် အဲၣ်ဒိးတဲသုလၢ ပအိၣ်ဒီးထံကီၢ်တဘ့ၣ်ဒီးတဘ့ၣ်န့ၣ်မ့ၢ်နီၤ. အဝဲဒၣ်ကဲသိးကီၢ်အမဲရကၤအီၤဒ်န့ၣ် အဝဲဒၣ်ပအိၣ်ဘၣ်လၢပအိၣ်ဒီး Democrat ဒီး Republican, ပှၤကညီလၢအိၣ်လၢ Republican ဒီး အကဘၣ်ဝ့ၤဖးဝဲဒၣ် Democrat လီၤ. ပှၤကညီလၢအိၣ်လၢ Democrat ဒီး အဝဲကဝ့ၤဖးဝဲဒၣ် အဝဲပကတဲလဲၣ် Democrat, အဝဲဒၣ် Democrat လီၤ. ဘၣ်ဆၣ်သနာ်က့ အဝဲဒၣ် ပှၤကညီလၢအိၣ်လၢ Democrat ဒီး အဝဲဒၣ်ဘၣ်တဲဒၣ် Republican န့ၣ် မ့ၢ်ဧါ. အဃိသတးန့ၣ် ဘၣ်ဃးဒီးတၢ်တဲပိၢ်တဲအါသ့ၣ်တဖၣ်ဒီးတၢ် argument တၢ်သ့ၣ်တဖၣ်န့ၣ် ပှၤကွၢ်က့ၤဝဲဒၣ်လၢလၢ ခဲကဲအကလုၢ်သီၣ်လံနီၤ. အဝဲဒၣ်ပှၤကွၢ်က့ၤဝဲဒၣ်လၢလၢ ခဲကဲအံၤန့ၣ် ပှၤကွၢ်က့ၤဝဲဒၣ်လၢလၢ ဖဲလဲၣ်တခါလၢလၢ ကမျၢၢ်ဘၣ်သးအါလဲၣ်. လၢကမျၢၢ်ဘၣ်သးအါတခါန့ၣ်န့ၣ် အဝဲဒၣ်ခိၣ်နၢ်ကနၢၤလီၤ. ယတပ့ၤလၢၤဘၣ် ယအိးထီၣ်လံနီၤ. ခဲကဲအံၤအသီၣ်လံဧါ. Excuse me. ခဲကဲက kiss me, kiss me. ပှၤနၢမူထးခိၣ်ဘျီလဲၤတဲဘၣ်ညီလၢပလံၤဒုး, အဝဲဒၣ်ကလဲၤပလံၤတဟံးန့ၢ်လၢပှၤကရ့ဘၣ်နီၤ. အဃိသတးန့ၣ် Excuse me. အဃိသတးန့ၣ်နီၤ ဘၣ်ဃးဒီးလၢပဝဲဒၣ်ပအလီၤဆီဒၣ်တၢ် ဝဲဒၣ်ပအိၣ်လၢကီၢ်တဘ့ၣ်ဒီး ပကဟ့ၣ် example ပကဟ့ၣ်လီၤတၢ်အဒိလၢကီၢ်တဘ့ၣ်လီၤမ့ၢ်နီၤ. လၢကီၢ်တဘ့ၣ်အံၤဟီဒ်န့ၣ် အဝဲဒၣ်အိၣ်ဒၣ် Democrat ဒီးအဝဲဒၣ် Republican. အဃိသတးန့ၣ် ကီၢ်ခိၣ်နၢ်ဖဲလဲၣ်တဂၤလၢက run for the president နီၤ, အဝဲဒၣ်က run for the president န့ၣ် ပှၤကွၢ်ဝဲဒၣ်လၢ ကမျၢၢ်တၢ်ဃုထၢအါဖဲလဲၣ်တကပၤလဲၣ်. ပတဲဒိ ပှၤကညီလၢလီၢ်ကီၢ်တၢ်ခွဲးတၢ်ယာ်အါသ့ၣ်တဖၣ်န့ၣ်န့ၣ် ပှၤကညီလၢလီၢ်ကီၢ်တၢ်ခွဲးတၢ်ယာ်အါသ့ၣ်တဖၣ်န့ၣ်ခီဒ်န့ၣ် အကဃုထၢဝဲဒၣ် Democrat လီၤ. ပှၤကညီလၢအတလီၢ်ကီၢ်ဒၣ်တၢ်ခွဲးတၢ်ယာ်အါဘၣ် အဲၣ်ဒိးဝဲဒၣ်လၢ dictatorship သ့ၣ်တဖၣ် ပၢအီၤခီဒ်န့ၣ် အဝဲဒၣ်ပကတဲလဲၣ် dictatorship ဒုးတမ့ၢ်ထဲန့ၣ်ညါမး ဘၣ်လဲၣ် အဝဲဒၣ် democracy country. ဘၣ်ဆၣ်သနာ်က့န့ၣ် မ့မ့ၢ်လၢ Republican တကပၤဃီန့ၣ် ပကတဲလဲၣ် ဘၣ်ဃးဒီးလၢ government assistance မ့ၢ်ဂ့ၤ ဘၣ်ဃးဒီးလၢထံကီၢ်တၢ်ဘံၣ်တၢ်ဘၢမ့ၢ်ဂ့ၤ ကဲန့ၣ်ကဲန့ၣ်ခီန့ၣ် ကၠီပျၢ်ဆဲးသ့ၣ်တဖၣ်န့ၣ်မ့ၢ်နီၤ. ဝဲန့ၣ် အဝဲသ့ၣ်ကၠီပျၢ်ဆဲးန့ၣ်ဒီး ပကတဲပၠးဝဲကဲန့ၣ် အဝဲဒၣ်လၢ ကမျၢၢ်လၢလိၣ်ဘၣ်တၢ်ကဲန့ၣ်တကပၤခီဒီးန့ၣ် အကရွေးဝဲဒၣ် Republican လီၤ. အဃိန့ၣ်ဒီး လၢထံကီၢ်တဘ့ၣ်အံၤဒီးအပူၤန့ၣ် ခီဖျိလၢပှၤထံဖိကီၢ်ဖိလီၢ်ကီၢ်ဝဲဒၣ်အါလၢ Republican အဃိသတးန့ၣ် Oh, you look beautiful today, thank you. အဃိသတးန့ၣ် အဝဲဒၣ် Democrat နၢၤဝဲဒၣ်လၢတၢ်ဃုထၢတဘျီအံၤမ့ၢ်နီၤ. အဝဲန့ၣ်န့ၣ် တၢ်လီၤဆီလၢကီၢ်အမဲရကၤ, မ့မ့ၢ်လၢကီၢ်သူလ့ၤအပူၤခီဒ်န့ၣ် Democrat တအိၣ်ဘၣ်, Republican တအိၣ်ဘၣ်, အိၣ်ဝဲဒၣ် dictatorship ကိးဂၤဒဲးလီၤ. မ့ၢ်အီၤလဲၣ်အီၤဒီး dictatorship corruption, ကီၢ်သူလ့ၤအီၤဒီး dictatorship corruption. အဃိသတးန့ၣ် ပှၤကညီလၢက့ၤဒုးကဒါမ့ၢ်အီၤလဲၣ် လၢအမ့ၢ်ဝဲဒၣ် PDF ဖိသ့ၣ်တဖၣ်န့ၣ် နာ်က့န့ၣ် ခဲကဲန့ၣ် တၢ်ဂ့ၢ်တၢ်ကျိၤထီၣ်ဒီဒူၣ်လၢအညၣ်တကပၤ လၢအဝဲဒၣ် PDF လၢဘိနကါသ့ၣ်အိၣ်တကပၤလၢပလဲၤမ့ၣ်နဲၣ်သ့ၣ်တဖၣ်န့ၣ်မ့ၢ်နီၤ, ဖီဆူဖီကၠီၤဝဲဒၣ်ပှၤပိာ်မုၣ်ပိာ်မၢၤ ဒီးအဝဲသ့ၣ် racist ဝဲဒၣ်ဘၣ်ဃးဒီးလၢ Muslim ဒီး Buddha. အဃိန့ၣ် အဝဲသ့ၣ်တၢ်ဂ့ၢ်တၢ်ကျိၤအိၣ်ဒီဒူၣ်မ့ၢ်နီၤ, ကီၢ်ပယီၤတဘ့ၣ်န့ၣ်န့ၣ် ပမ့ၢ်ဘၣ်တဲန့ၣ် ပမ့ၢ်တဆၢထၢၣ်လၢပကစၢ်ဘၣ်, ပမ့ၢ်တလဲၤလၢပကစၢ်ဘၣ်န့ၣ် ပမ့ၢ်အိၣ်ခိးလၢပြည်ထောင်စုန့ၣ်မ့ၢ် ပစူၣ်တန့ၢ်ဘၣ်. အဘၣ်လဲၣ်န့ၣ် ကလုာ်ဒူၣ်တဒူၣ်န့ၣ် အဝဲအိၣ်ဒီးအတၢ်ဖီၣ်စုကဝဲၤခံဖုသၢဖု, တနီၤနီၤန့ၣ်အိၣ်ခံဖု, တနီၤန့ၣ်အိၣ်သၢဖု, တနီၤန့ၣ်အိၣ်လွံၢ်ဖု, တနီၤနီၤန့ၣ်တအိၣ်အဝဲ လၢလီၤဆီဒၣ်တၢ်ပဝဲဒၣ်ပှၤကညီန့ၣ်အိၣ်ဃုဖု. အဃိန့ၣ် နကအိၣ်ခိးပြည်ထောင်စု ထဲကဲန့ၣ်ဒုး အဝဲဒၣ်ပှၤဟဲစၢၤလီၤနၤလၢဘိ, ပှၤဟဲစၢၤနၤလၢကျိ, နလဲၤပြည်ထောင်စုအီၤဒီး ပှၤဟဲစၢၤနၤလၢဘိလီၤဒီး နတလဲၤပြည်ထောင်စုဘၣ်ဒီး ပှၤဟဲစၢၤနၤလၢဘိလီၤဒီး အမတၤဒုးအလီၤဆီလီၤ. တၢ်လီၤဆီမးတအိၣ်နီတမံၤမံၤဒီး ဘၣ်ဆၣ်သနာ်က့ဒီး ပမ့ၢ်တဲတၢ်တခါအံၤဒီး အဝဲဒၣ်ခဲကပကဘၣ် repeat ဒီး information အဃိသတးန့ၣ် ပကနၣ်စၢ်ဝါ အဝဲဒၣ်နီၢ်နါကံၤအ့ အဝဲတဲဝဲဒၣ်တၢ်ဂ့ၢ်တခါအံၤမ့ၢ်နီၤ. ကဲသိးဒီးလၢအဝဲတဲဒၣ်အပိစၢ်န့ၣ် ဒေါသနည်းနည်းထွက်တာပေါ့နော်. တဲဒီးလၢပယီၤကျိာ်ဒီးယသးစူၤ အဝဲဒၣ်ပတဲလဲၣ် တူၢ်ဘၣ်ဝဲဒၣ်လၢပှၤတဲဒၣ်လၢကီၢ်ချၢသ့ၣ်တဖၣ်အံၤန့ၣ် တူၢ်ဘၣ်ဝဲဒၣ်လၢ ပှၤတဲဆါဝဲဒၣ် KNU ခိၣ်နၢ်မ့ၢ်နီၤ. တမံၤအံၤတမံၤဂ့ၤခီဒုန့ၣ်န့ၣ် ပကလဲၤလၢတၢ်ပဲာ်ထံနီၤဖးဒီး ပကထီၣ်ပၠးကဒါတၢ်စံးတၢ်ကတိၤလၢဝဲတဲဝဲဒၣ်သ့ၣ်တဖၣ်န့ၣ် လၢပထီၣ်ပၠးဘၣ်သ့ၣ်တဖၣ်န့ၣ် ပကထီၣ်ပၠး ဒီးတၢ်သံကွၢ်မ့ၢ်အိၣ်သ့ၣ်တဖၣ်န့ၣ် ပကသံကွၢ်အီၤဒီး ပဆၢမုၢ်လၢ်လၢတၢ်သံကွၢ်လၢပသံကွၢ်အီၤအံၤန့ၣ် အမ့ၢ်တတဲလီၤဝဲဒၣ်လၢအဝဲဒၣ်အ Facebook အပူၤဘၣ်နာ်က့န့ၣ် ယဆၢမုၢ်လၢ်လၢအကလဲၤတဲလၢ KIC တၢ်ကစီၣ်အပူၤမ့ၢ်နီၤ. အဘၣ်လဲၣ်န့ၣ် ပပှၤကလုာ်န့ၣ် လိၣ်ဘၣ်ဒၣ်တၢ်မ့ၢ်တၢ်တီ they deserve the truth. They deserve the truth. ခိၣ်နၢ်ဖဲလဲၣ်တကပၤအကမၣ်အဘၣ်န့ၣ် ပကဘၣ်ပဲာ်ထံနီၤဖးလီၤ. ပကဘၣ်တဲလီၤ. မ့ၢ်လၢတမ့ၢ်လၢပအိၣ်လၢ KTLA အဃိ KTLA ကမၣ်ပတတဲဘၣ်. ပအိၣ်လၢ KNU အဃိ KNU အီၤဒ်န့ၣ် အကမၣ်ပတတဲဘၣ်. KNU အီၤဒ်အကမၣ်တစဲးတမှဲၤန့ၣ် ပပာ်လၢ အိ အဝဲဒၣ် အဝဲဒၣ်တၢ်တဂ့ၤဘၣ်တဂၤခံဂၤလီၤ. KTLA နာ်က့ဒ်န့ၣ်စ့ၢ်ကီးလီၤ. တၢ်ကရၢကရိဖဲလဲၣ်တဖုလၢအ perfect လဲၣ်. တၢ်ကရၢကရိဃုဖုအကျါန့ၣ် တ perfect နီတဖုဘၣ်အဃိသတးန့ၣ် သုက့ၤစၢဖှိၣ်ထီၣ်လိာ်သးတန့ၢ်ဘၣ်န့ၣ်ဧါ. အိၣ်ဆူၣ်လီၤစဲးပူၤဒ် အိၣ်မူဆိးပၢၤအိၣ်ဆူၣ်ချ့ကိးဂၤဒဲးလီၤတမ့ၢ်ဧါ, တဟါညါအံၤန့ၣ်မ့ၢ်နီၤ. ယအဲၣ်ဒိးဟဲတဲတၢ်တခါလၢအကလီၤဆီလိာ်သးဒီးတၢ်လၢယတဲတ့ၢ်လၢအပူၤကွံာ်သ့ၣ်တဖၣ်တစဲးဖိမ့ၢ်နီၤ. ဘၣ်မနုၤအဃိသတးလဲၣ်န့ၣ် တၢ်လၢယကတဲခဲအံၤန့ၣ် အဒိးသန့ၤထီၣ်အသးဒီးယတၢ်တူၢ်ဘၣ် လၢယထံၣ်ဘၣ်ဝဲဒၣ် လၢယပှၤကလုာ်သ့ၣ်တဖၣ်ဘၣ်လဲၤခီဖျိဝဲဖဲတၢ်တသီခံသီအံၤတီၢ်ပူၤမ့ၢ်နီၤ. တခါဟီဒ်န့ၣ် ဒုၣ်ဒါသ့ၣ်တဖၣ်ဟဲမၤသံမၤဝီ ဟဲမၤဆါပယွဲနီၤ လၢတၢ်လီၢ်အါတီၤ, ဒီးအဂၤတခါန့ၣ် လၢပပှၤကလုာ်ကဒဲကဒဲမၤဆါပယွဲမၤသံမၤဝီလီၤကဒါက့ၤသးသ့ၣ်တဖၣ်န့ၣ်မ့ၢ်နီၤ. တၢ်တဖၣ်အံၤန့ၣ် နကတဲလၢအမ့ၢ်ဝဲတၢ်အသီန့ၣ် တမ့ၢ်တၢ်အသီဘၣ်, ကဲဝဲဒၣ်လၢပနၢ်ဟူအီၤခဲအံၤခဲအံၤလီၤ. ဘၣ်ဆၣ်သနာ်က့လၢယဂီၢ်န့ၣ်န့ၣ် တဘျီလၢ်လၢ်လၢယမ့ၢ်နၢ်ဟူဘၣ်လၢယပှၤကလုာ်ဘၣ်တူၢ်တၢ် တၢ်နးတၢ်ဖှီၣ်ဘၣ်သံဘၣ်ဝီလၢဒုၣ်ဒါအစုမ့ၢ်ဂ့ၤ, လၢယပှၤကလုာ် အဝဲဒၣ်ယအဲၣ်ဒိးတဲနၤမ့ၢ်နီၢ်နၢ်ကၠံ နတၢ်တူၢ်ဘၣ်န့ၣ် ဒ်သိးဒီးပှၤကညီဖိကိးဂၤဒဲးအတၢ်တူၢ်ဘၣ်လီၤ. ပှၤကညီအိၣ်လၢထံချၢကီၢ်ချၢမ့ၢ်ဂ့ၤ, ပှၤကညီအိၣ်လၢနီၣ်ဝ့မ့ၢ်ဂ့ၤ, အိၣ်လၢအမဲရကၤ, အိၣ်လၢ Canada, အိၣ်လၢကီၢ်သူလ့ၤ, အိၣ်လၢထံဆၢကီၢ်ဆၢ, အိၣ်လၢဒဲကဝီၤပူၤကိးဂၤဒဲးန့ၣ် အတၢ်တူၢ်ဘၣ်ဒ်သိးဒီးနၤလီၤ. အမ့ၢ်ထံၣ်ဝဲဒၣ်အပှၤကလုာ်ဘၣ်ကီဘၣ်ခဲ ဒ်သိးဒီးလၢတၢ်တသီခံသီအတီၢ်ပူၤ သုးက့သၢဘၣ်တၢ်မၤသံအီၤဂၤ 30, ဝံၤဘၣ်တၢ်ဖီၣ်ပၠးအီၤဂၤ 100 ဘျဲၣ်, တၢ်ပျၢ်လီၤတနီၤ တၢ်ပာ်တ့ၢ်အီၤတနီၤဒံး. ဘၣ်ဆၣ်သနာ်က့တမံၤဂ့ၤတမံၤဂ့ၤန့ၣ် ပှၤကညီလဲၤကူအီၤလဲၤမၤအီၤတသ့နီတမံၤမံၤဘၣ်, ပဘၣ်အိၣ်ခိးလၢပယီၤကပျၢ်လီၤဧါ ပယီၤကမၤသံဧါလီၤ. ခဲခဲတနံၤညါအံၤ ဖဲလၢမဟါကစ့ၢ်ကီးလီၤ သုးက့ယဲၢ်မုၢ်တြီၤ, ပှၤဟဲစၢၤလီၤတၢ်ဒီးပှၤသံစ့ၢ်ကီးလီၤ. တနံၤဃီဃီလၢသုးက့ယဲၢ်မုၢ်တြီၤန့ၣ် သုးက့လွံၢ်စ့ၢ်ကီး ပှၤဟဲကွံာ်လီၤတၢ်ဒီးပှၤသံစ့ၢ်ကီးလီၤဃိးဂၤ. အအံၤတနံၤညါအံၤကဒီးလၢလၢန့ၣ် သုးက့တၢကဒီး တၢ်န့ၣ်တမ့ၢ်လၢတၢ်မၤမုာ်ပသးနီတခါဘၣ်, ကဲသိးဒီးနတဲလီၤ. ပထံၣ်ဘၣ်ပပှၤကလုာ်တၢ်ကီတၢ်ခဲတၢ်လဲၤခီဖျိအဃိသတးန့ၣ် ပတူၢ်ဘၣ်ကဲအံၤကဲန့ၣ်, တၢ်မ့ၢ်ကဲထီၣ်သးလၢထီဘိကမံးတံာ်လၢအဝဲဒၣ် 77 နံၣ်အတီၢ်ပူၤနာ်က့န့ၣ် တၢ်ဝဲမ့ၢ်ကဲထီၣ်သးတဘျီလၢ်လၢ်လၢပှၤကလုာ်အကျါန့ၣ် ကဲတၢ်သီလၢပဂီၢ်န့ၣ် တၢ်တခါန့ၣ်အမ့ၢ်လီၤ. ဘၣ်ဆၣ်သနာ်က့န့ၣ် ဘၣ်ဆၣ်သနာ်က့န့ၣ် ပမ့ၢ်က့ၤကွၢ်ကဒါထဲတခီဒ့တခီပၤလၢ ပပှၤကလုာ်မၤသံမၤဝီမၤပယွဲလီၤအသးန့ၣ် တၢ်တခါန့ၣ်တမ့ၢ်တၢ်အသီဘၣ်. စးထီၣ်မးလၢ DKBA 1995 တုၤမးလၢ အဝဲဒၣ် 2022 အဝဲဒၣ် KTLA အစိၤန့ၣ် တၢ်မၤသံမၤဝီလၢပှၤကလုာ်ကဒဲကဒဲန့ၣ် အိၣ်ထီဘိလီၤ. အတမ့ၢ်ထဲလၢ KTLA အစိၤအံၤဘၣ်. တၢ်မၤသးယအဲၣ်ဒိးတဲနၤတခါ, နမ့ၢ်ကဲပှၤကူၣ်ဘၣ်ကူၣ်သ့န့ၣ်မး နမ့ၢ်အဲၣ်ဒိးတဲဘၣ်သးပှၤကညီလၢတဲလၢ social media ယကအဲၣ်ဒိးဟ့ၣ်ကူၣ်နၤမး, နအဲၣ်ဒိးတဲဘၣ်သးပှၤကညီလၢ social media အဖီခိၣ်လၢအတဲလီၤတၢ်လၢ social media အပူၤ, ဒီးနတကးဘၣ်, ဒီးနဆိကမိၣ်ပှၤတဂၤန့ၣ်လိၣ်လီၤ, ပှၤတဂၤန့ၣ်တဲဒၣ်န့ၣ်အလိၣ်ကဲန့ၣ်, ပှၤတဂၤန့ၣ်အတဲဒၣ်န့ၣ်အလိၣ်ကဲန့ၣ်န့ၣ် နယၢၤထီၣ်လၢအမံၤအသၣ်န့ၣ်, အဘၣ်လဲၣ်န့ၣ် ယအဲၣ်ဒိးတဲနၤ, တၢ်ကူၣ်ဘၣ်ကူၣ်သ့လၢနမၤလိန့ၣ်န့ၣ် ဘၣ်သ့ၣ်ပတမၤလိဘၣ်ဘၣ်. လၢပတမၤလိဘၣ်ဘၣ်အဖီခိၣ်န့ၣ် နမ့ၢ်တဲပယွဲတၢ်တက့ၢ် ပတနၢ်ပၢၢ်နတဲတၢ်ဘၣ်. လၢနတနၢ်ပၢၢ် ပတနၢ်ပၢၢ်နတဲတၢ်ဘၣ်အဖီခိၣ်န့ၣ် နမ့ၢ်အဲၣ်ဒိးဟ့ၣ်ဘၣ်သး educated us, if you think you are better and then you go to school for the degree or such a things, okay? ပဝဲဒၣ်ပတမၤလိတၢ်ဒ်သိးဒီးနၤဘၣ် ဘၣ်သ့ၣ်လၢ respectful way ဘၣ်. You see how we talk, right? နတဲလိၤလိၤဂီၢ်, တၢ်တဲနၤဘၣ်တဲလိၤလိၤမး. ပအဲၣ်ဒိးပသ့ၣ်ခးအိၣ်က့ၤ, ပမ့ၢ်အဲၣ်ဒိးပသ့ၣ်ခးအိၣ်န့ၣ် တဲနီတမံၤမံၤဒ်ဂ့ၤကတၢၢ်လီၤ. အအံၤပှၤကညီလၢ KTLA န့ၣ်မး ကဲသိးသုထံၣ်သုတၢ် ကဲသိးသုထံၣ်ဘၣ်န့ၣ်လီၤ. တၢ်ကူၣ်ဘၣ်ကူၣ်သ့တအိၣ်ဘၣ်. ပှၤတကျၢၤသံဘၣ်. ပှၤဟဲလၢဒဲကဝီၤပူၤ ပှၤဟဲလၢဒိၣ်ခၣ်သဲးအပူၤ, တၢ်လဲၤခီဖျိလၢသုးကျါတအိၣ်ဘၣ်, တၢ်လဲၤခီဖျိလၢကီၢ်သူလ့ၤအပူၤတအိၣ်ဘၣ်. အဃိသတးန့ၣ် သုမ့ၢ်တဲပယွဲဒၣ်တကဲးတမှဲၤန့ၣ် ဝဲပတနၢ်ပၢၢ်ဘၣ်. တဲပျီပျီ တဲရှဲရှဲ တဲလိၤလိၤဃီ, အဂ့ၤကတၢၢ်လီၤ. အဘၣ်လဲၣ်န့ၣ် ပှၤကညီကိးဂၤဒဲးန့ၣ် အိၣ်ဒီးတၢ်ခွဲးတၢ်ယာ်လၢကတဲတၢ်. နဲနအိၣ်ဒီးနတၢ်ခွဲးတၢ်ယာ်, ယဲယအိၣ်ဒီးယတၢ်ခွဲးတၢ်ယာ်, ပတဲသကိးတၢ်. ပကဘၣ်တဲလၢ open conversation လၢ strict, တမ့ၢ်လၢတဲပယူၤ တဲပယွဲ တဲမီထီ တဲအီထီ, no. အဝဲန့ၣ်န့ၣ် တၢ်သဘျ့အကျဲတမ့ၢ်ဘၣ်, တၢ်ဃူတၢ်ဖိးအကျဲတမ့ၢ်စ့ၢ်ကီးဘၣ်. ယဲယၤဒ်တဲနၤတီတီလီၤ, ယ degree တဘ့ၣ်တအိၣ်ဘၣ်. ကဲသိးဒီးသုထံၣ်ယၤလၢ social media အပူၤန့ၣ်လီၤ, ယတဲဒၣ်နၤပတီၢ်တအိၣ်ဘၣ်. ဘၣ်ဆၣ်သနာ်က့ အိၣ်တဘျီလၢ နကွဲးလီၤယဂ့ၢ်ယကျိၤလၢ social media အဖီခိၣ်လၢန page အပူၤန့ၣ်, ယလုၢ်ယပှ့ၤထီၣ်တဆံးဘၣ်. အဘၣ်လဲၣ်, ပှၤကူၣ်ဘၣ်ကူၣ်သ့ ကွဲးလီၤယဂ့ၢ်ယကျိၤအဃိန့ၣ်, ယတူၢ်ဘၣ်လၢ ယၤအံၤ ယပတီၢ်တုၤညါမုၢ်န့ၣ်, ယသူၣ်မုာ်သးမုာ်တပှၢ်ကတၢၢ်လီၤ. ညီဖိ နီၢ်ကစၢ်ဒၣ်ဝဲအစုမ့ၢ်ဂ့ၤန့ၣ် အကဲထီၣ်တၢ်အသီလၢယဂီၢ်ထီဘိလီၤ. ဒီးလၢန့ၣ်အမဲာ်ညါန့ၣ် ယထံၣ်ဘၣ်စ့ၢ်ကီးလၢပပှၤကလုာ်န့ၣ် ဒ်ယံာ်န့ၣ်မ့ၢ်နီၤ, အတၢ်ဆိကမိၣ်သ့ၣ်တဖၣ်န့ၣ် ဒ်အလီၤဆီထီၣ်ဘၣ်ယၤဒီး လီၤကမၢကမၣ်ဘၣ်ယၤဒိၣ်မး. ဘၣ်မနုၤန့ၣ် တၢ်အဝဲအံၤန့ၣ် ပသ့ၣ်ညါအီၤလံလၢအကဲဝဲဒၣ်ဒုၣ်ဒါအတၢ်ဖံးတၢ်မၤ အတၢ်ဂီၤစုဂီၤခီၣ် အတၢ်ရဲၣ်တၢ်ကျဲၤဘၣ်ဆၣ်ဒီး ယကတဲနၤနီၢ်နါကံ, တၢ်လၢတၢ်မၤသံမၤဝီလၢပပှၤကလုာ်အကျါ, ပယီၤသုးမီၤစိရိၤဟဲတသံဝဲဒၣ်ပပှၤကလုာ်ကိးနံၤဒဲးကိးနၤဒဲး, ပပှၤကလုာ်ဘၣ်ထံၣ်လၢအဝဲဒၣ်ကဘီယူၤဖီလာ်ကိးနံၤဒဲးကိးနၤဒဲးန့ၣ် အတမ့ၢ်ထဲဒုၣ်ဒါတၢ်ဂီၤစုဂီၤခီၣ်ဘၣ်. စးထီၣ်လၢ 1949 တၢ်ပၢၢ်ဆၢစးထီၣ်တုၤလၢ 2026, 77 နံၣ်အတီၢ်ပူၤ တၢ်ပၢၢ်ဆၢသုမၤလၤကပီၤဝံၤဒီးလံ. ထီဘိန့ၣ် သုက blame ဒုၣ်ဒါလၢတၢ်ဂီၤစုဂီၤခီၣ်လၢ်. သုကစၢ်တၢ်ဂံၢ်စၢ်ဘါစၢ် ခိၣ်နၢ်တၢ်ဂံၢ်စၢ်ဘါစၢ် ကမျၢၢ်တၢ်ဂံၢ်စၢ်ဘါစၢ် သုတထံၣ်ယၤ. ကလုာ်ဒူၣ်ခဲလၢာ်အကျါလၢအဝဲဒၣ် ကီၢ်ပယီၤအပူၤ ဖီၣ်ထီၣ်စုကဝဲၤစိကတၢၢ်န့ၣ် ပပှၤကညီဖိလီၤ. ပှၤလီၤဖးအါကတၢၢ်န့ၣ် ပပှၤကညီဖိလီၤ. ဒ်သိးဒီးနတဲတၢ်ဂီၤ ပဒုၣ်ဒါတၢ်ဂီၤစုဂီၤခီၣ်နာ်က့န့ၣ် တမ့ၢ်ဒုၣ်ဒါတၢ်ဂီၤစုဂီၤခီၣ် 100% ဘၣ်. မ့မ့ၢ်ဒုၣ်ဒါတၢ်ဂီၤစုဂီၤခီၣ် 100% န့ၣ် အကကိၢ်ညါတဘၣ်ဒံးလၢဒုၣ်ဒါအိၣ်လၢနကျါဒံး. အဝဲန့ၣ်န့ၣ် two different things. တၢ်ခံခါန့ၣ် အလီၤဆီလိာ်အသး. ဒုၣ်ဒါတၢ်ဂီၤစုဂီၤခီၣ်နၤ, နကဲပှၤကညီနမ့ၢ်ဃူ, နပိာ်ကိးယ့တအိၣ်ဘၣ်, နအဝဲဒၣ် နကဲခိၣ်နၢ်လၢတၢ်ဆိကမိၣ်မ့ၢ်ထီန့ၣ်, ဒုၣ်ဒါကဂီၤဖဲဒုၣ်ဒါကဂီၤ အတထဲန့ၣ်ဘၣ်. နကွၢ်စီကွၢ်ရၢခၢၣ်မး, ပှၤလဲၤဆဲးတိအီၤလၢ Bangladesh ဖဲန့ၣ်, ပှၤလဲၤဆဲးတိအီၤလၢကမျၢၢ်ဖဲန့ၣ်, ပှၤလဲၤဆဲးတိအီၤလၢ Rohingya ဖဲန့ၣ်, what happened? Nothing. အဘၣ်လဲၣ်, အဝဲသ့ၣ်တမၤန့ၢ်ဝဲဒၣ်ဒုၣ်ဒါတၢ်မၤဘၣ်. တၢ်လၢအဝဲသ့ၣ်ဖီၣ်ထီၣ်ဝဲဒၣ်ကျိန့ၣ် မၤလၢအပှၤကလုာ်ဂီၢ်လီၤအဃိန့ၣ်, ဖဲပှၤကတဲာ်တိနာ်က့န့ၣ် အဝဲသ့ၣ်လီၤဖး လၢကီၢ်ပယီၤဒီတဘ့ၣ်အပူၤန့ၣ် ကလုာ်ဒူၣ်ဖဲလဲၣ်တဒူၣ်လၢလၢ အတၢ်ဟၢအဝဲဒၣ်အသုးအိၣ် စှၤနမးခံဖုလဲၣ်, ရၢခၢၣ်န့ၣ်ကိညၢ်ကတၢၢ်လီၤ. မ့မ့ၢ်လၢလၢ ချင်းသ့ၣ် ကချင်သ့ၣ် အိၣ်တဖုခံဖုလီၤ. ကကဲန့ၣ်ခီဒုန့ၣ် ပကအဲၣ်ဒိးတဲလၢ ဒုၣ်ဒါတၢ်ဂီၤစုဂီၤခီၣ်ဒီးတၢ်ဆိကမိၣ်ကမူၤကမၣ်လိာ်သးန့ၣ် ပကတဲသ့, တၢ်ဝဲဃုဖုလၢနက့ၤဆူးဖိတဖုမးတန့ၢ်ဘၣ်န့ၣ် တမ့ၢ်လၢဒုၣ်ဒါတၢ်ဂီၤစုဂီၤခီၣ်ဘၣ်. လိၣ်က့ၤခိၣ်နၢ်တၢ်ဂံၢ်စၢ်ဘါစၢ် အမ့ၢ် တၢ်ခဲလၢာ်ခဲဆ့လၢမ့ၢ်အီၤလၢဟဲမၤခဲအံၤန့ၣ် မ့ၢ်အီၤလၢကဲဒုၣ်ဒါ, အမ့ၢ်ပတဲလၢဒုၣ်ဒါသ့ တဘျီတခီၣ်န့ၣ် ပပှၤသုးဖိန့ၣ်အိၣ်တၢ်လီၢ်ဖဲလဲၣ်, သဝီတဖျၢၣ်န့ၣ် တၢ်သူၣ်ထီၣ်ဒိၣ်ကတၢၢ်ဖဲလဲၣ်, တၢ်မဲာ်ချံမ့ၢ်တအိၣ်ဘၣ်, ဒုၣ်ဒါမ့ၢ်တအိၣ်လၢသုကျါဘၣ်န့ၣ် မတၤဟဲ target ကန့ၢ်လဲၣ်. ပှၤတနီၤန့ၣ် အစးထီၣ်သူဝဲဒၣ်လၢ အပာ်ဒ့ၣ်ကပာ်ကမၣ်ဝဲဒၣ် KNU ခိၣ်နၢ်သ့ၣ်တဖၣ်, ယနၢ်ပၢၢ်သ့, ယနၢ်ပၢၢ်သ့တခါန့ၣ်န့ၣ် ဘၣ်သ့ၣ်သ့ၣ်လၢ KNU ခိၣ်နၢ်အကျါတနီၤန့ၣ် သုကွၢ်ကတန့ၢ်ဘၣ်, သုတဘၣ်လီၤ. ကဲသိးဒီးဝဲဒၣ် ပကွၢ် KNU ခိၣ်နၢ်အကျါတနီၤ ပကွၢ်တန့ၢ်ဘၣ်န့ၣ် နသုနာ်က့သုကွၢ်ကၠီနဒါတန့ၢ်က့ၤဘၣ်, တၢ်လီၤဆီမတၤဒုလီၤ. KNU ခိၣ်နၢ်အကျါတနီၤလၢပကွၢ်တန့ၢ်ဘၣ်ဒုတအိၣ်ဘၣ်. ယကတဲနၤတီတီလီၤ. ပှၤကညီအဂၤဒ်အတၢ်ပာ်သးယတသ့ၣ်ညါဘၣ်. ယဲယကတဲပျးနၤယတၢ်ပာ်သး, ယွၤပှၤကညီအမဲာ်ညါ ကွဲၤထူဝ့န့ၣ် ယတဲအီၤဖဲယတဲအီၤနာ်က့န့ၣ် လၢယကဘၣ်သးဟ့အီၤလၢ personal ကဲသိးဒီးလၢ KNU ခိၣ်နၢ်တနီၤဒီးနသုတနီၤ သးဟ့ကၠီနဒါန့ၣ်မး, လၢယသးပူၤတအိၣ်ဘၣ်. အဘၣ်လဲၣ်, ယတၢ်ကူၣ်ဘၣ်ကူၣ်သ့တအိၣ်ဘၣ် ထဲသိးသုဘၣ်. ဘၣ်ဆၣ်သနာ်က့န့ၣ် ယတၢ်ထံၣ်ထီန့ၢ်နသု အမ့ၢ်လီၤ. ပှၤကညီလၢကွဲးတရီကွဲးတပါဝဲဒၣ် ကၠီနဒါန့ၣ် လၢ page လၢ professional အဝဲဒၣ် educator န့ၣ် ယလဲၤထံၣ်ဘၣ်ဆိကတၢၢ်လၢန page ပူၤဒီးန Facebook အခံလီၤ. တၢ်လၢခိၣ်နၢ်န့ၣ် ဒ်သိးဒီးနတဲလၢန KNU ခိၣ်နၢ်တနီၤန့ၣ် အတအၢခဲလၢာ်ဘၣ်, ဒီးအတဂ့ၤခဲလၢာ်ဘၣ်, တူၢ်လိာ်သ့. ကၠီနဒါနာ်က့န့ၣ် အတၢ်ဖံးတၢ်မၤခဲလၢာ်ခဲဆ့န့ၣ် လၢကကမၣ်ညီကိးထံၣ်ဒဲးကိးကွဲးဒဲးလၢသုကဘၣ်သးဟ့အီၤ, သုကဘၣ်ထံၣ်ဆံးအီၤ, သုကဘၣ်တဲအီၤကွဲးအီၤဖဲသုဘၣ်သးကွဲးန့ၣ် တၢ်တဲလၢနဟဲတဲခဲန့ၣ် နဟဲက့ၤပိာ်လီၤကဒါ နခီၣ်လိာ်ခံကိးထံၣ်ဒဲးလံ. လၢပှၤကညီလၢအလီၢ်ကီၢ်တၢ်ဃူတၢ်ဖိးန့ၣ်မး အတဟးကွဲးပယွဲတၢ်ဘၣ်. အတဲဒၣ်ပီၣ်တ့ၢ် ယဲယတဲပယီၤတဘၣ်ဘၣ်, ဘၣ်ဆၣ်သနာ်က့ ယဘၣ်သးဆဲးလဲၣ်သးလၢပယီၤတစဲးတစဲး. အဘၣ်လဲၣ်န့ၣ် တဘျီတခီၣ်ယမ့ၢ်တဲအါလၢပှၤကညီမုၣ်တနီၤနီၤလၢဟးယၢၤထီၣ်အစုနၢသၢဘိ, ပှၤကညီမုၣ်တနီၤနီၤလၢအထီဒါဝဲဒၣ်ကီၢ်သူလ့ၤန့ၣ်မး, အါဒၣ်တၢ်တက့ၢ်လၢ မျိုးမစစ်မသက်သက် အဃိသတးန့ၣ် ယဘၣ်တဲယီလၢပယီၤတစဲးတစဲး. ဒီးယထံၣ်ဘၣ်စ့ၢ်ကီး မျိုးမစစ်မ တနီၤန့ၣ်မး, တနီၤနီၤလီၤမးနီၤ, မျိုးမစစ်မ ဒီး စကဲမူတဲပယီၤန့ၣ် ဟဲနံၤဘၣ်ဖးလဲၣ်, စကဲမူတဲပယီၤတလီၤဘၣ်နာ်က့ တဒိးကံလၢပယီၤဘၣ်. ကဲသိးဒီးတၢ်သ့တၢ်လၢ်အိၣ်ဒီးယၤ, တၢ်သ့ၣ်ညါအိၣ်ဒီးယၤလၢ PDF ဖိသ့ၣ်တဖၣ်ကြၢးသ့ၣ်ညါ, ဒီးပှၤကညီဖိလၢအကွဲးအဝဲတဲပှၤကညီတဘၣ်ဘၣ်အိၣ်ဒီဒူၣ်ပှိၢ်တနီၤနီၤန့ၣ် အသးလၢပယီၤ. ယဂုာ်ကျဲးစၢးတဲန့ၢ်အဝဲသ့ၣ်လီၤ. အတမ့ၢ်လၢယပာ်လီၤသးလၢယတဲပယီၤဘၣ်အဃိယတဲဒၣ်တမ့ၢ်ဘၣ်. ဝဲအံၤန့ၣ် open conversation လီၤ. ခီဖျိလၢနတဲအဃိန့ၣ် ယက့ၤထီၣ်ကဒါနတၢ်တဲလီၤ. နမ့ၢ်အဲၣ်ဒိး reply ဒၣ်ယၤ အဂ့ၤလီၤ. ဘၣ်ဆၣ်သနာ်က့ဒီး နမ့ၢ်အဲၣ်ဒိးပာ်လၢ ယကက့ၤတဲဒၣ်လၢစကဲမူလီၤဒုးအဘျုးတအိၣ်ပၢၢ်စကဲမူန့ၣ်ပတီၢ် အဝဲန့ၣ်နတၢ်ထံၣ်လီၤ. ယအဲၣ်ဒိးလၢသုတၢ်ကူၣ်ဘၣ်ကူၣ်သ့အိၣ်သ့ၣ်တဖၣ်န့ၣ် ယဲယတၢ်ကူၣ်ဘၣ်ကူၣ်သ့တအိၣ်ဘၣ်. The way you do, the way you can do, ဘၣ်သ့ၣ်န့ၣ် I can't. ယမၤတသ့ဘၣ်သ့ၣ်သ့. သုတၢ်ထံၣ်တဘၣ်လိာ်သးဒီးသုတၢ်ပညိၣ်တၢ်ကွၢ်စိလၢအကလဲၤဝဲဘၣ်. အတၢ်အဃိသတးန့ၣ်န့ၣ် သုတဲလၢ KNU ခိၣ်နၢ်နီၤ, သုသူလၢ KNU ဒီတခါ နာ်က့ယကတဲသုဒီပုၢ်ဝဲၢ်သ့ၣ် ဘၣ်မနုၤလီၤဘၣ်သူလၢ KNU ဒီတခါလဲၣ်. ပှၤသူလၢ KNU ဒီတခါန့ၣ် ခီဖျိလၢကဲ KNU တၢ်ကရၢကရိအဃိသတးန့ၣ်, ဒ်သိးဒီးလၢ BGF လီၤ. အမၤကၠၢဖၠးသုးရ့ၣ်ကီးရ့ၣ်ဒဲးဧါ, သုးခိၣ်ကိးဂၤဒဲးဧါ, ဘၣ်ဆၣ်နာ်က့သုသူ BGF လီၤ. KTLA အီသံးမူတဂၤ, ပာ်ကဲအဒိ ဘိးစၢ်လိ, သုတဲလၢ KTLA န့ၣ် ပှၤအီသံးဖိကိးဂၤဒဲးလီၤ. KNU လၢခဲခဲအံၤ ဘၣ်မနုၤအဃိသတးလၢပှၤသူ KNU လဲၣ်. ပှၤကညီလၢတမၤပှၤကလုာ်တၢ်မၤဘၣ်, ဒီးတဒိကနၣ်ထံဖိကီၢ်ဖိဘၣ်န့ၣ် အိၣ် KNU အခိၣ်အနၢ်လၢအဒိၣ်အထီလၢထီဘိကမံးတံာ်အကျါတဒူၣ်န့ၣ်ဒီး နတလဲၤသူ KNU နကဘၣ်လဲၤသူမတၤတဂၤလီၤ. ဒီးပှၤကညီလၢအထီဒါထံသဘျ့ကီၢ်သဘျ့န့ၣ် အဝဲဒၣ်ကဲဝဲဒၣ်ကီၢ်သူလ့ၤအဒုၣ်အဒါစ့ၢ်ကီးလီၤ. အဘၣ်လဲၣ်, လဲၤကွၢ်သုးက့တၢတုၤလၢသုးက့နွံ, လဲၤသံကွၢ်ကမျၢၢ်ကိးဂၤဒဲး, ရှင်းပြအီၤတၢ်လၢကီၢ်ပယီၤကီၢ်ဆၢဖိန့ၣ် ကဲထီၣ်သးသ့တသ့တဲလၢတၢ်မ့ၢ်တၢ်တီ, အကဲထီၣ်သးမ့ၢ်သ့န့ၣ် ကဘၣ်ကကဲထီၣ်သးအဝဲဒၣ် အပတီၢ်ဝဲ step by step, step, step တခါဘၣ်တခါ, ခဲခဲအံၤန့ၣ် မ့ၢ်ယဲန့ၣ် နသုကလဲၤလၢကီၢ်ဆၢဖိ, KNU ကလဲၤလၢကီၢ်ဆၢဖိန့ၣ် မ့ၢ်ယဲ, KNU န့ၣ် အ step အိၣ်ဖဲလဲၣ်တပတီၢ်လံလဲၣ်မ့ၢ်ယဲ ပတဲဒီးကလဲၤလၢကီၢ်ပယီၤကီၢ်ဆၢဖိ နီၣ်ဂံၢ်တၢဘၣ်ဒုးလီၤပှီၢ်ဆူပယီၤသုးမီၤစိရိၤ မ့ၢ်ဧါ. နီၣ်ဂံၢ်ခံန့ၣ် ပကဘၣ်လဲၤပာ်ဖျါထီၣ်ပသးလၢမတၤဒု ဒုးလီၤပယီၤသုးမီၤစိရိၤခီၣ်ခါနီၣ်ဂံၢ်တၢမးသုမၤတန့ၢ်ဒံးဘၣ်န့ၣ် ခါဆူညါပှဲၤန့ၣ်ဒီးမးသုကန့ၢ်ကီၢ်ပယီၤကီၢ်ဆၢဖိဒီး ကဲသိး KNU တၢ်ပာ်ပနီၣ်လီၤအသးလဲၣ်. ကဲသိးယတဲလၢအခီၣ်ထံးလီၤ. ကဲသိးကီၢ်အမဲရကၤန့ၣ် အိၣ်ဒၣ် Republican လၢ Democrat မတဂၤလၢကနၢၤဝဲဒၣ်ပကမျၢၢ်တၢ်ဃုထၢလဲၣ်န့ၣ် ကဲထီၣ်ဘၣ်ကီၢ်ခိၣ်လီၤ. ကဲသိးဒီးလၢ KNU ကဲကီၢ်ဆၢဖိဒီးကီၢ်သဘျ့, ကီၢ်သဘျ့န့ၣ်မးန့ၣ် ကမျၢၢ်လီၢ်ကီၢ်ကီၢ်သဘျ့ကိးဂၤဒဲးလီၤ. သု KNU ဟ့ၣ်လီၤတၢ်ခွဲးတၢ်ယာ်လၢ အဝဲဒၣ်ကမျၢၢ်ကဃုထၢဝဲသ့ၣ်ဧါ. အဝဲန့ၣ် ပကဆ့ၣ်နီၤအိၣ်လၢထံချၢကီၢ်ချၢ ပကဆ့ၣ်နီၤထံၣ်ဝဲဒၣ်ပပှၤကလုာ် စံၣ်မှံဟးဖျိးလၢပှၢ်ကျါ လၢအဝဲဒၣ်ကဘီယူၤဟဲတၢၤလီၤသံ, ပကဆ့ၣ်နီၤသးဘၣ်ဒိဘျီ ပအ့ၣ်လိာ်သးတမ့ၢ်ဘၣ်. နၤနတၢ်ဆၢသွဲၣ်လၢဖုဘီအိၣ်, နၤနတၢ်ဆၢသွဲၣ်လၢအဝဲဒၣ်နီၢ်ဘီဘှါသ့ၣ်အိၣ်, ပှၤကညီလၢဂဲၤအီၣ်ထံဂ့ၢ်ကီၢ်ဂ့ၢ်တဒူၣ်န့ၣ် ဟးတဲထံဂ့ၢ်ကီၢ်ဂ့ၢ် ဟးတဲ human rights ဘၣ်န့ၣ် က့ၤသိၣ်လိတၢ်လၢ ကညီကီၢ်တကပၤမ့ၢ်ဧါ. နတဘၣ်သးနပှၤကလုာ်တၢ်မၤသံမၤဝီဘၣ် နကဘၣ်ဒုးအိၣ်ထီၣ်တၢ်ဃူတၢ်ဖိးသ့. နတဘၣ်သးနပှၤကလုာ်တၢ်မၤသံမၤဝီဘၣ် နကဆ့ၣ်နီၤ အဝဲဒၣ်တခီတၢ ကၠီနဒါတဂၤတဂ့ၤနီတထံၣ်ဘၣ်ဒုး နတၢ်ဃူတၢ်ဖိးဖဲဖဲန့ၣ်န့ၣ် နပှၤကလုာ်န့ၣ်ကသံအါထီၣ်ဒံး. ယဲအံၤတမ့ၢ်ပှၤကျၢၤဘၣ်. ယတဲဆၢနတၢ်တဒူၣ်အံၤန့ၣ် ယအဲၣ်ဒိးလၢနစံးဆၢကဒါ, စံးဆၢလၢန Facebook တဂ့ၤ, လဲၤစံးဆၢလၢ KIC တၢ်ကစီၣ်ပူၤန့ၣ် ကဲသိး သုးက့နွံဘ့ၣ်လၢာ် သုးက့နွံဘ့ၣ်လၢာ်ကနၢ်ဟူဝဲဒၣ် နတဲတၢ်ယတဲတၢ်, ဝံၤန့ၣ်ကမျၢၢ်ကပဲာ်ထံနီၤဖးဝဲဒၣ်, ဝဲဒၣ်ပတတဲခူသူၣ်တၢ်ဘၣ်. ပဟ့ၣ်လီၤ public တၢ်ဆၢတဲာ်လီၤ. ညီဒီကလုာ်စၢဖှိၣ်ကရၢန့ၣ် အတအိၣ်ထဲပှၤသၢဂၤလွံၢ်ဂၤလၢသုသးဟ့ဘၣ်. ယအဲၣ်ဒိးတဲနၤ, အမ့ၢ်တအိၣ်ထဲလၢပှၤသၢဂၤလွံၢ်ဂၤလၢပသးဟ့ဘၣ်, ဒီးပတသးဟ့နီတဂၤစ့ၢ်ကီးဘၣ်. တၢ်ကတိၤလၢနသိလၢနသးဟ့န့ၣ် ခီဖျိလၢနဲနသးပူၤန့ၣ် တၢ်သးဟ့အိၣ်အဃိန့ၣ် ပှၤသုးဖိလၢတၢ်ဖီလာ်န့ၣ် အ့စ့လီၤ. ခိၣ်နၢ်အါဒံ, ခိၣ်နၢ်အါဒံအါဂၤလၢမၤလၢပှၤကလုာ်ဟ့ၣ်လီၤအသးတုၤလၢ မုၢ်မဆါတနံၤညါနံၣ် 60 70 လံတက့ၤအိၣ်ဘှံးဘၣ်, အဖိမၢအိၣ်ဘှံးဒ်တအိၣ်ဘှံးဧါ, အဲၣ်ပှၤကလုာ်. ပထံၣ်လၢပမဲာ်သၣ်ချံဒီးပနၢ်ဟူလၢပနၢ်ဒီး ပဝဲဒၣ်ပတဲသကိးဘၣ်တၢ်လၢအဝဲသ့ၣ်လီၤ. အဝဲန့ၣ်ပှၤအဲၣ်ပပှၤကလုာ် ကသံၣ်သရၣ်လၢကီၢ်သူလ့ၤအပူၤ, နလဲၤသံကွၢ်ပၠးစါ, နမ့ၢ်ပာ်လီၤသး, နမ့ၢ်ပာ်လီၤနသးလၢပဝဲဒၣ်ပသးဟ့ KNU န့ၣ်, ကသံၣ်သရၣ်ဒီဒူၣ်ဒီထၢ တဒိးန့ၢ်ဘၣ်လါလဲဘၣ်, မၤတၢ်မၤလၢတၢ်ကရၢကရိ, တနီၤနီၤန့ၣ်သူအကစၢ်ချံ, ဆှၢပှၤဆါ, ပှၤတထုးအီၤန့ၢ်အီၤချံလဲဘၣ်, ပှၤတမၤန့ၢ်အီၤချံဘၣ်, အချံဟးဂီၤကစၢ်ဘၣ်ဘီ, တဘျီတခီၣ်န့ၣ် ပှၤသ့ၣ်တဖၣ်န့ၣ် အသူၣ်လၢာ်သးလၢာ် မ့ၢ်ဟဲတဲဘၣ်တၢ်လၢ စကဲမူန့ၣ် စကဲမူတဲဝဲသ့ၣ်ယဲလဲၣ်နသ့ၣ်ညါ, ဟးထီၣ်လၢနတၢ်ကရၢကရိက့ၤဝဲလီၤ KTLA တၢ်အိၣ်မူယဲန့ၣ် တတဲနီတဘျီဘျီဘၣ်, တၢ်ကတိၤယဲန့ၣ် တကတိၤနီတဘျီဘျီဘၣ်, တိၢ်နီၣ်, တၢ်လၢယတဲဝဲသ့ၣ်န့ၣ် သုသ့ၣ်ညါ တၢ်လၢယတဲဝဲသ့ၣ်န့ၣ် တူၢ်ဆါသး, သုမ့ၢ်တမၤဘၣ်န့ၣ် ပှၤတအိၣ်မၤန့ၢ်သုပှၤကလုာ်တၢ်မၤဘၣ်. ဒီးခိၣ်နၢ်ဒူၣ်အံၤတကျၢၤ, အတကျၢၤဘၣ်ဆိ, တမ့ၢ်လၢအမၤစၢၤနထံဖိကီၢ်ဖိ, အမၤစၢၤနကသဝီဖိ, အမၤစၢၤနကမျၢၢ်ဘၣ်. နၤ, နကမျၢၢ်ဒိးသန့ၤအီၤသးလၢနၤ, အဃိန့ၣ် နကပာ်တ့ၢ်နကမျၢၢ်လၢပှၤအၢပှၤသီလၢတမၤန့ၢ်အပှၤကလုာ်တၢ်မၤဘၣ်န့ၣ် နပာ်တ့ၢ်နသးကတိၤဧါန့ၣ်, ဝဲဒၣ်ပတၢ်သံကွၢ်မ့ၢ်အိၣ်ထီၣ်ကဲန့ၣ်န့ၣ်, ကသံၣ်သရၣ်န့ၣ်လၢအကစံၣ်ဖျိးမ့ၢ်ဂ့ၤ, အသးကအိၣ်လၢကဟးထီၣ် အတအိၣ်လၢၤဘၣ်. အဝဲန့ၣ်တမ့ၢ်တၢ်သးဟ့ဘၣ်. လၢနတဲလၢ အဝဲဒၣ် KNU ခိၣ်နၢ်တဂၤ တၢ်တဂၤခံဂၤန့ၣ် တၢ်အိၣ်လၢမူခိၣ်ဘီမုၢ်န့ၣ်န့ၣ်, တၢ်တဂၤခံဂၤမ့ၢ်ဝံၤလီၤန့ၣ် အဘၣ်ဝံၤဒီတကတြူၢ်လီၤ. ကဲသိးနသုနာ်က့န့ၣ် တမ့ၢ်လၢပှၤတရားဝင်သုလၢ KNU အပူၤလဲၤကိးဘၣ်. အဘၣ်လဲၣ်, သု KNU န့ၣ် အိၣ်ခံဖုသၢဖုလံ. လၢတူၢ်လိာ် PDF တဒူၣ်န့ၣ်တူၢ်လိာ်လီၤ. တတူၢ်လိာ် PDF ဘၣ်တဒူၣ်န့ၣ်တူၢ်လိာ်ဘၣ်လီၤ. တူၢ်လိာ်ကီၢ်ဆၢဖိတဒူၣ်န့ၣ်တူၢ်လိာ်လီၤ. တတူၢ်လိာ်ဘၣ်တဒူၣ်န့ၣ် လဲၤလၢကစၢ်ကျီလီၤ. လၢတတူၢ်လိာ်ဘၣ်ကဒဲကဒဲန့ၣ်မးန့ၣ် အိၣ်အတၢ်ထံၣ်မးတဒ်သိးဒံးဘၣ်ဒံး. နကဲပှၤကူၣ်ဘၣ်ကူၣ်သ့တဂၤလီၤမ့ၢ်ဧါ. က့ၤလီၤဒီး မၤဃူမၤဖိးတၢ်နီတဂၤတဂ့ၤ. က့ၤမၤဃူမၤဖိးဆိဖဲန့ၣ် KNU တၢ်ကရၢကရိန့ၣ်, သုးက့တဘ့ၣ်ဒီးတဘ့ၣ် မၤသကိးလၢလီၢ်ခၢၣ်သးမ့ၢ်န့ၢ်, သုးက့တဘ့ၣ်ဒီးတဘ့ၣ် တမ့ၢ်လၢကစၢ်ပၢလီၤသးလၢကစၢ်သုးက့ပူၤဘၣ်, လူၤပိာ်ထွဲလီၢ်ခၢၣ်သး တၢ်ပာ်လီၤခဲလၢာ်ခဲဆ့န့ၣ် အမ့ၢ်န့ၢ်န့ၣ်မး, တၢ်ယဲၢ်ဖုဃုဖုလၢလီၤဖးန့ၣ် ဟဲက့ၤလီၤယတဲနၤ. ခဲခဲအံၤန့ၣ် သုလဲၤ target လၢဖိၣ်ဃဲဖိတဖှဲးန့ၣ်, ဖိၣ်ဃဲတဖှဲးန့ၣ် သုလဲၤ target န့ၣ် တမ့ၢ်တၢ်ကဲဘျုးကဲဖှိၣ်လၢသုဂီၢ်ဘၣ်. ဖိၣ်ဃဲတဖှဲးန့ၣ် ကဲသိးဒီးလၢ နသုက့ၤမၤသကိးတၢ်လၢအီၤကသ့န့ၣ် သုကဘၣ်တဲလၢတၢ်ဃူတၢ်ဖိး. ပှၤတဲပှၤမ့ၢ်တဲ KNU န့ၣ် ဘၣ်ဒိသုဆါမး ခီဖျိလၢသုအိၣ်ဃူ KNU. ဒီးပှၤကညီလၢ KTLA တကပၤနာ်က့ သုက့ၤဒိသူၣ်ဒိသးဝဲမး. နသုပှၤအိၣ်လၢထံချၢကီၢ်ချၢဒိၣ်နာ်က့ ဆိၣ်ပှၤညီ ထုးပှၤညီ ကလဲၤမၤသံပှၤညီ ဆဲးဆီးပှၤညီ ဒ်သိးလီၤလီၤ. အတလီၤဆီဘၣ်, တမ့ၢ်တၢ်သးဘၣ်ဒိတခါဘၣ်. တၢ်လၢနကမၣ်ဘၣ်မးန့ၣ် ဂ့ၤန့ၢ်အံၤဒံး. လံာ်စီဆှံကရၢအတၢ်အိၣ်သူၣ်လီၤသးအက့ၢ်အဂီၤ တၢ်ပၢတၢ်ပြးန့ၣ်န့ၣ် အဘၣ်ဃးဒီးပှၤကညီဒီတဖုမး အအိၣ်ဝဲဒၣ်တဆီဘၣ်တဆီန့ၣ် မ့ၢ် KNU အတၢ်ပၢတၢ်ပြး အတၢ်အိၣ်သူၣ်လီၤသး ဘၣ်ဆဲးလၢပှၤကညီခဲလၢာ်ခဲဆ့အဃိသတးန့ၣ် ပှၤကညီ မၤတၢ်မ့ၢ်တဘၣ်ဘၣ်န့ၣ် ပှၤကညီကဘၣ် ဝေဖန်ဝဲဒၣ် ထောက်ပြဝဲဒၣ် အဝဲဒၣ် နကဟံးန့ၢ်ယၤမူဒါတခါ ယတတဲတၢ်ကစီၣ်လၢၤဘၣ်လၢထံချၢကီၢ်ချၢ, နဆိကမိၣ်န့ၣ် ယတဲတၢ်ကစီၣ်ယၤမုာ်မးလၢ်. တၢ်မၤကဲအံၤ ပှၤမၤတမုာ်နီတဂၤဘၣ်. ဟ့ၣ်လီၤထံဖိကီၢ်ဖိ freedom of speech, ဟ့ၣ်လီၤထံဖိကီၢ်ဖိတၢ်ခွဲးတၢ်ယာ်လၢ တၢ်လၢအဘၣ်န့ၣ်တဲဘူၣ် တၢ်လၢအကမၣ်တဲဘူၣ်. ပှၤကီၢ်ချၢတလိၣ်တဲတၢ်ဘၣ်. ပှၤကီၢ်ချၢတဲတၢ်န့ၣ် သုကဘၣ်သ့ၣ်ညါ, ခီဖျိလၢခိၣ်နၢ်လၢထံလီၢ်ကီၢ်ပူၤ မၤအၢမၤသီမၤနးမၤပယွဲ ဟး တဟ့ၣ်ထံဖိကီၢ်ဖိတၢ်ခွဲးတၢ်ယာ်ဘၣ်အဃိသတးန့ၣ် ပှၤကီၢ်ချၢဘၣ်တဲတၢ်လီၤ. တရူးကီၢ်, အီစထြ့လယါကီၢ်, Canada ကီၢ်, အမဲရကၤကီၢ်, ဖဲလဲၣ်ထံဖိကီၢ်ဖိအိၣ်လၢထံဂၤကီၢ်ဂၤဘၣ်တဲခဲအံၤန့ၣ် တၢ်လၢအဝဲသ့ၣ်ဂီၢ်လၢ ကဘၣ်ပျံၤအခိၣ်အနၢ်လၢတၢ်ကမၤသံအီၤ, မ့ၢ်တဲတၢ်မ့ၢ်တၢ်တီသ့ဂ့ၤ မ့ၢ်တီၣ်ဖျါထီၣ်တၢ်ဂ့ၢ်တၢ်ကျိၤမ့ၢ်ဂ့ၤန့ၣ် အပျံၤဝဲလၢအခိၣ်အနၢ်ကမၤသံအီၤအဃိသတးန့ၣ် တဲအါတဘူၣ်ဘၣ်. ထံကီၢ်ဖဲလဲၣ်တဘ့ၣ်လၢအထံဖိကီၢ်ဖိဘၣ်တဲခဲန့ၣ် ထံဖိကီၢ်ဖိလၢအအိၣ်လၢအကီၢ်ပူၤတဘ့ၣ်လဲၣ်, နီတဘ့ၣ်ဘ့ၣ်ဘၣ်, သုကီၢ်သူလ့ၤတဘ့ၣ်လီၤ. နတအဲၣ်ဒိးထံၣ်အါထီၣ်လၢပှၤကညီဖိသ့ၣ်တဖၣ်န့ၣ် ဟးကနၣ်တၢ်ကစီၣ်လၢကလံၤကျါ ဒီးနာ်အီၣ်ကြီတၢ်ဘၣ်, နအဲၣ်ဒိးတဲလၢပတဲကြီတၢ်, ဟ့ၣ်လီၤထံဖိကီၢ်ဖိတၢ်ခွဲးတၢ်ယာ်. ပှၤ Canada လၢအဝဲဒၣ် အကဝ့ၤဖးဝဲဒၣ်အကီၢ်ခိၣ်, ဝ့ၤဖးဖဲအကီၢ်ပူၤတဘူၣ်ဘၣ်, ဘၣ်လၢအိၣ်လၢပှၤထံဂၤကီၢ်ဂၤတဘ့ၣ်မး ဘၣ်ဝ့ၤဖးကၠိန့ၣ် ထံကီၢ်ဖဲလဲၣ်တဘ့ၣ်လဲၣ်. အိၣ်နသု အကီၢ်သူ, သုအိၣ်ကီၢ်သူလ့ၤ အဝဲဒၣ် KNU အကျါန့ၣ်လီၤ. အဝဲန့ၣ် နကဘၣ်သ့ၣ်ညါခိၣ်နၢ်တၢ်ပၢတၢ်ပြး အလီၤထွံလီၤယွၤထဲလဲၣ်. သုမ့ၢ်အဲၣ်ဒိးလၢပှၤတဲလၢလဲခိၣ်န့ၣ် တမ့ၢ်တတီဘၣ်. ဒိးတဲကမျၢၢ်ကတၢ်သၢ, ကမျၢၢ်ကတဲလၢကစၢ်, ဝဲန့ၣ်အမ့ၢ်အတီ တမ့ၢ်တတီန့ၣ်, ဝဲန့ၣ်သုအိၣ်လၢသုပီၤရီမတၤဒုရီမ့ၢ်ဧါ. ဟ့ၣ်လီၤတၢ်ခွဲးတၢ်ယာ် ကဲကဲသိးသိးလၢအဝဲဒၣ် freedom of speech, freedom of expression မး. ဝဲန့ၣ်မးထံဖိကီၢ်ဖိတၢ်ဘၣ်သးအိၣ်ကဲလဲၣ်, အဝဲဒၣ်ထံဖိကီၢ်ဖိတၢ်မိၣ်န့ၢ်သးလီကဲလဲၣ်, ထံဖိကီၢ်ဖိကဘၣ်ဆီၣ်ထွဲသုဒ်လဲၣ်, သုကနၢၤပှၤဝဲသ့ၣ်ခိၣ်နၢ်ကန့ၢ်ဘၣ်တၢ်ခွဲးတၢ်ယာ်တမ့ၢ်ဧါ. တဘၣ်ဆိကမိၣ်လၢပဝဲဒၣ်ပတဲလၢ social media အဖီခိၣ်ပလီၢ်ကီၢ်ပမံၤဒိၣ်လီၤ. စကဲမူန့ၣ်အမၤမတၤဒ်လဲၣ်အမံၤဒိၣ်လီၤ, တလိၣ်တဲတၢ်ကစီၣ်မးမး. နတဲတၢ်ကစီၣ်အံၤမးန့ၣ်, ပှၤကညီလၢအကွၢ်နၤမုာ်တဒူၣ်န့ၣ်လီၤ. အကွၢ်နၤကမုာ်. အကညီလၢအကွၢ်နၤတမုာ်ဘၣ်တဒူၣ်န့ၣ် နတဲတၢ်မၤနီၢ်နာ်က့အကွၢ်နၤတမုာ်ဘၣ်. ခီဖျိလၢနဝ့ၤဖးခိၣ်နၢ်လၢအစဲးဝဲအဃိန့ၣ်, အဝဲန့ၣ် open mindset. အအံၤစးထီၣ်မုၢ်တနံၤညါခါဆူညါ တတဲအါလၢကမျၢၢ်ဂီၢ်လၢၤဘၣ်. ထုးထီၣ်လံ, သုးရ့ၣ်ကိးဘ့ၣ်ဒဲး သုးက့ကိးဘ့ၣ်ဒဲးလၢ ကမျၢၢ်န့ၣ် အတၢ်ခွဲးတၢ်ယာ်အိၣ်လၢကဃုထၢခိၣ်နၢ်, ကမျၢၢ်န့ၣ် အတၢ်ခွဲးတၢ်ယာ်အိၣ်လၢကဃုထၢတၢ်လၢအဘၣ်သး, ကမျၢၢ်န့ၣ် အတၢ်ခွဲးတၢ်ယာ်အိၣ်လၢကတီၣ်ဖျါထီၣ်မတၤဒု, ဝဲအံၤကမျၢၢ်ကဘၣ်တီၣ်ဖျါထီၣ်တၢ်အဂီၢ်န့ၣ် တဲတဂ့ၤ. ပှၤထီၣ်ပှၤကိာ်ပူၤပှၤလီၤမၢ်န့ၣ်, အဝဲန့ၣ်တမ့ၢ်လၢကမျၢၢ်တၢ်တဲဘၣ်နီၤ, ဟဲထီၣ်နီၢ်ဆိလၢသုးရ့ၣ်ခိၣ်ပတီၢ်သ့ၣ်တဲဒံး, ဝဲဒၣ်ပကဲပှၤပှၤဖးလၢ်လီၤ ပမၤဘူးတဘၣ်, တၢ်သ့ၣ်တဖၣ်န့ၣ် တမ့ၢ်တၢ်လဲၤထီၣ်လဲၤထီဘၣ်. ကဲသိးဒီးနၤလၢယၤပတဲဒၣ်အံၤ, နဲနဘၣ်သးတဲဘၣ်သးပှၤကီၢ်ချၢ, နၤန့ၣ် နအဲၣ်ဒိး target မတၤတဂၤလဲၣ် ယသ့ၣ်ညါလီၤ, နတကိးပှၤမံၤဘၣ်နာ်က့. ယမံၤန့ၣ်လၢန list တပူၤန့ၣ်အိၣ်ပာ်လံ. တမံၤဂ့ၤတမံၤဂ့ၤန့ၣ် တမ့ၢ်တၢ်ကမၣ်ဘၣ်. န open န conversation, န open န mind, ယ open ယ mind, conversation. တၢ်ဖဲလဲၣ်တခါလၢနကတာ်လဲၣ်. ဘၣ်ဃးဒီးလၢကညီဖိအကျါတၢ်ဃူတၢ်ဖိးန့ၣ်, နအဲၣ်ဒိးယမၤမတၤဒုလဲၣ်. ကဲသိးဒီးလၢ နမ့ၢ်တဲလၢ ယၤ Sky Moo အဃိလီၤ တဲဒၣ်န့ၣ် ပှၤကမျၢၢ်တလၢပတၢ် okay, နအဲၣ်ဒိးလၢယကမၤဒ်လဲၣ်. ယပှၤကလုာ်အဂီၢ်န့ၣ် ယကမၤ, တဲတၢ်ကစီၣ်လၢၤဘၣ်, okay, မ့ၢ်တတဲတၢ်ကစီၣ်လၢၤဘၣ်န့ၣ် အိၣ်ဟိ ထုးထီၣ်တၢ်သိၣ်တၢ်သီကဲသိးဖဲမုၢ်ကယတဲနၤန့ၣ် နလဲၤတဲလၢ KNU အကျါ နမူဒါမ့ၢ်အိၣ်န့ၣ် နလဲၤတဲကန့ၢ်ဧါ, ယကသံကွၢ်နၤ. နသု KNU ကဒဲကဒဲမး သုမၤဃူမၤဖိးတသ့ဘၣ်. ဟးယီၤလဲၤတုၤနသဘိ မျိုးမစ့မးတဒူၣ်န့ၣ်တမျိုး လဲၤမၤအီၣ်ကစၢ်စံးဘှဲလၢကစၢ်ကျိၤကျါတဒူၣ်န့ၣ်ခီတမျိုး တလိၣ်တဲလၢပှၤကီၢ်ချၢဘၣ်. ပှၤကီၢ်ပူၤတကျိးဘၣ်အဃိသတးန့ၣ် ပှၤကီၢ်ချၢဘၣ်တဲဒၣ်. ဒီး တၢ်လၢကဲထီၣ်သးသ့ၣ်တဖၣ်အံၤန့ၣ်မ့ၢ်နီၤ, သုသ့ၣ်ညါသ့ဒ်လဲၣ်မ့ၢ်နီၤ, သုသ့ၣ်ညါသ့ဒ်လဲၣ်လၢတၢ်သ့ၣ်တဖၣ်န့ၣ် အကဲဝဲဒၣ်ပှၤတဖုလၢသုကွၢ်တန့ၢ်ဘၣ်သ့ၣ်တဖၣ်အတၢ်ဂီၤစုဂီၤခီၣ်လီၤ အတၢ်ဖံးတၢ်မၤလီၤန့ၣ်, တၢ်တခါန့ၣ် အကဲထီၣ်တၢ်သံကွၢ်လၢယဂီၢ်ဖးဒိၣ်ကံညါနီၤ, ဒီးလီၤဆီန့ၣ် ဒီးတကးဒံးဘၣ်န့ၣ်မ့ၢ်နီၤ, ပှၤလၢ ယသကိးအကျါဒၣ်လဲာ်န့ၣ်နီၤ, လၢအလဲၤခီဖျိဘၣ်ဝဲလၢနီၢ်ကစၢ်ဒၣ်ဝဲ အမၤဘၣ်တၢ်ပၢၢ်ဆၢလၢနီၢ်ကစၢ်ဒၣ်ဝဲ, ဒီးအလဲၤခီဖျိဘၣ်ဝဲဒၣ်လၢအကဲဝဲဒၣ်ပှၤ အဝဲဒၣ်ပှၤဘၣ်ကီဘၣ်ခဲလၢနီၢ်ကစၢ်ဒၣ်ဝဲဒၣ်လဲာ်, က့ၤသူကဒါက့ၤဝဲတၢ်ကတိၤဒီး တတဲဝဲဒၣ်လၢတၢ်ဝဲဒုၣ်ဒါတၢ်ကမၣ်လီၤ. အတ condemn ဝဲဒၣ် အတတဲ အတပာ်ဒ့ၣ်ပာ်ကမၣ်ဝဲဒၣ်ဒုၣ်ဒါနီတစဲးဘၣ် တခါန့ၣ်န့ၣ်နီၤ, အကဲဝဲဒၣ်လီၤပျံၤဒိၣ်မးလၢပခိၣ်နူာ်န့ၣ် အက့ၤကဲထီၣ်သးဒ်န့ၣ်နီၤ. ပပှၤကညီန့ၣ် အခိၣ်နူာ်ဂ့ၤလီၤ. ခိၣ်နူာ်ဂ့ၤအဃိသတးန့ၣ် တၢ်ကဲထီၣ်သးကဲန့ၣ် အဘၣ်လဲၣ်. ခဲခဲန့ၣ် သုလံာ်ကမျၢၢ် KNU န့ၣ် အလံာ်ကမျၢၢ်တန့ၢ်လၢၤဘၣ်. KNU အတၢ်လဲၤကျဲတၢ်ဖံးတၢ်မၤခဲလၢာ်ခဲဆ့ကမျၢၢ်သ့ၣ်ညါလံ. တုၤလၢပှၤကညီတဂၤလၢအမၤဘၣ်တၢ်ပၢၢ်ဆၢ, ပှၤကညီတဂၤလၢအလဲၤခီဖျိဘၣ်လၢတၢ်ကီတၢ်ခဲဘၣ်ကီဘၣ်ခဲဘၣ်တဂၤ, အတၢ်စံးတၢ်ကတိၤမ့ၢ်အိၣ်လၢ အ blame က့ၤဝဲဒၣ်ခိၣ်နၢ်န့ၣ်, နကဘၣ်သ့ၣ်ညါလၢပှၤဝဲန့ၣ် အသ့ၣ်ညါခိၣ်နၢ်တၢ်ဖံးတၢ်မၤတခါခါလံ. မ့မ့ၢ်လၢပှၤကညီကဲသိးဒီးပှၤ ကဲသိးသုတဲထီဘိန့ၣ် ဒိလီၤလၢဒိခးသဲး, တကျၢၤဘၣ်, ပှၤဒိခးသဲးဖိန့ၣ် တကျၢၤဘၣ်. တၢ်ကူၣ်ဘၣ်ကူၣ်သ့တအိၣ်ဘၣ်, တၢ်ကူၣ်ဘၣ်ကူၣ်သ့တအိၣ်ဘၣ်. ယဲယတလိၣ်ကီလၢပှၤဟဲထံၣ်ဒိၣ်ယၤဘၣ်. ယတလိၣ်ဘၣ်ပှၤဟဲထံၣ်ဒိၣ်ယၤဘျီ ယတၢ်တအိၣ်နီတမံၤမံၤဘၣ်, အဲၣ်ဘျုးတအိၣ်ဘၣ်. ပှၤကညီတဂၤယဲသိးန describe န့ၣ်မး တထူးခြားလဲၣ်နအိးထီၣ်န KNU ခိၣ်နၢ်အခံဘၣ်. မၤဘၣ်တၢ်ပၢၢ်ဆၢ, မၤသကိးဘၣ်တၢ်လၢနၤ, ကဲနသကိး, ဘျီဒ်န့ၣ် အဝဲဒၣ် အိၣ်ဘၣ်လၢတၢ်ကီတၢ်ခဲအကျါ, လဲၤခီဖျိဘၣ်လၢတၢ်ကီတၢ်ခဲအကျါ, တုၤဒၣ်လဲာ်က့ၤသူက့ၤတၢ်ကတိၤဝဲန့ၣ်န့ၣ်, နကဘၣ်သ့ၣ်ညါလၢန KNU ခိၣ်နၢ်န့ၣ် လဲၤဒၣ်န့ၣ် အတလိၤကျဲလၢၤဘၣ်မး. တမ့ၢ်ဧါ. ဒီးအဂၤတခါန့ၣ်နီၤ, လၢတၢ်အိၣ်သးသ့ၣ်တဖၣ်နီၤ, တၢ်အိၣ်သးသ့ၣ်တဖၣ်ခဲခဲအံၤလၢပပှၤကလုာ်သ့ၣ်တဖၣ်ဘၣ်သံဘၣ်ဝီန့ၣ် ပှၤလၢအနံၤဘၣ်ဖးလဲပှၤသ့ၣ်တဖၣ်န့ၣ်အိၣ်ဒံး. ပှၤကညီလၢအပှၤကလုာ်သံန့ၣ် ပှၤလဲၤနံၤဘၣ်တၢ်န့ၣ် မ့ၢ်မတဂၤလဲၣ်. ဟဲဆှၢဃီၤန့ၢ်ယၤတထံၣ် ဒီးယပှၤကလုာ်သံပၠး, တလိၣ်လၢယပှၤကလုာ်ဘၣ်. ဘၣ်ဃးဒီးတၢ်မၤသံမၤဝီဆ့မဲာ်ကဲၤမဲာ်ယဲန့ၣ်န့ၣ် လၢဟီၣ်ခိၣ်ချၢန့ၣ် အတကြၢးအိၣ်ဘၣ်. အတဘၣ်ခီဖျိလၢပှၤကညီဖိမး ပဘၣ်တူၢ်ဘၣ်တမ့ၢ်ဘၣ်. ခဲခဲအံၤရၣ်ကီၢ်နာ်က့ ဖိသၣ်သံ, တၢ်လီၤဒိလီၤဝံၤအိၣ်ဒီး လၢအဝဲဒၣ် Africa ကီၢ်နာ်က့ dictatorship ပၢတၢ်, မၤသံမၤဝီပှၤပိာ်မုၣ်ပိာ်မၢၤ အမျိုးမျိုး, နကွၢ်ဝဲလၢအဝဲဒၣ်ဟီၣ်ခိၣ်ဒီဖျၢၣ်အတၢ်ကစီၣ်န့ၣ်, ခဲခဲအံၤလၢပဝဲဒၣ်ကီၢ်သူလ့ၤအပူၤ, ပှၤထံပှၤကီၢ်ကဲထီၣ်မးန့ၣ် ပတနံၤဘၣ်ဖးလဲဘၣ်န့ၣ်, အကဲထီၣ်သးလၢပှၤကညီဖိအကျါလၢ ဝဲဒၣ်ပလဲၤခီဖျိဘၣ်ပၠးလၢပမိၢ်ပပၢ်စံၣ်ဘၣ်ပယီၤသ့ၣ်န့ၣ် ပကဘၣ်လဲၤနံၤဘၣ်တၢ်တဒူၣ်န့ၣ်လၢတၢ်ဂ့ၢ်မတၤဒ်လဲၣ်. ဘၣ်သ့ၣ်သ့ၣ်ပှၤကနံၤဘၣ်သုထံရူၢ်ကီၢ်သဲး, မ့မ့ၢ်လၢအပှၤကလုာ်သံ နံၤဘၣ်ဝဲဒၣ်ဒီး အတမ့ၢ်ဘၣ်မး, အကဘၣ်သ့ၣ်န့ၣ် အနံၤဘၣ်သုထံရူၢ်ကီၢ်သဲး သုတၢ်လဲၤကျဲ, အတဘၣ်လိာ်သးလၢကမျၢၢ်ဘၣ်တူၢ်ဘၣ်တၢ်ဘၣ်. ဒီးသုကသံဝဲယၤ, သုအဲၣ်ဒိးလဲၤလၢကီၢ်စၢဖှိၣ်တမ့ၢ်ယၤ. ဝဲဒၣ်ပတတဲလၢ သုကသံဝဲယၤ, သုကဘၣ်သးလဲၤလၢ ပှၤပတတဲကမျၢၢ်ယဲန့ၣ်ဘၣ်. ဝဲဒၣ်ပတလဲၤတဲကမျၢၢ်လၢ သုကသံဝဲယၤ သုဘၣ်သးလဲၤလၢ နသုးက့ယဲၢ်န့ၣ် နလဲၤသံကွၢ်ပၠးစါ, သံကွၢ်ဒီးရှင်းပြ independent မ့ၢ်တၢ်မနုၤလဲၣ်, federal မ့ၢ်တၢ်မနုၤလဲၣ်, federal န့ၣ် ကဘၣ်လဲၤ ကဲသိးပကန့ၢ်အဂီၢ်န့ၣ် အ step မ့ၢ်တၢ်မနုၤလဲၣ်, federal ဝဲဒၣ်မ့ၢ်လၢ independent ခီန့ၣ် အ step မ့ၢ်တၢ်မနုၤလဲၣ်, လဲၤရှင်းပြမ့ၢ်လီၤတံၢ်လီၤဆဲး, မၢကမျၢၢ်ကစၢ်ဃုထၢ, မၢကမျၢၢ်အိၣ်ဒီးကစၢ်ဒၣ်ဝဲခိၣ်နူာ်တၢ်ဃုထၢန့ၣ် ကမျၢၢ်တဘၣ်သးလဲၤလၢ အဝဲဒၣ် န federal နကီၢ်ပယီၤကီၢ်ဆၢဖှိၣ်ဘၣ်. ကမျၢၢ်လၢသုးက့ယဲၢ်သုးက့သၢန့ၣ် ပှၤကညီလၢတူၢ်ဘၣ်ပယီၤတၢ်ဆီၣ်သနံးန့ၣ် အါကတၢၢ်လီၤ. ကမျၢၢ်လၢဒိးန့ၢ်ဘၣ်တၢ်ဆီၣ်သနံးအါကတၢၢ်န့ၣ် အသးဟ့ပယီၤလီၤ. တနီၤနီၤန့ၣ် နလဲၤကိးပယီၤအမံၤမးန့ၣ် တဘၣ်သးနၢ်ဟူဘၣ်. ပှၤကညီဖိအသးဟ့ပယီၤန့ၣ် အတလိၣ်လၢပယီၤလၢအဒုၣ်အဒါတဖုဒံးဘၣ်. နသုဝဲန့ၣ်သုခွဲးဆါဒံး, ပယီၤန့ၣ်အိၣ်အဂ့ၤအိၣ်အလၤအဂ့ၤအိၣ်, ဘၣ်ဆၣ်သနာ်က့ဘၣ်ဃးဒီးထံရူၢ်ကီၢ်သဲးန့ၣ် ပယီၤန့ၣ် အမ့ၢ်ဂ့ၤနာ်က့ကဂ့ၤဖဲလၢအတၢ်ပၢၢ်ဆၢတဝံၤဒံးဘၣ်လီၤ. တုၤလၢအတၢ်ပၢၢ်ဆၢမ့ၢ်ဝံၤန့ၣ် ပယီၤန့ၣ်ကဘၣ်ဒိၣ်စိလီၤ. ပှၤကညီလၢအပှၤကလုာ်သံန့ၣ် အသးခုအနံၤဘၣ်ဖးလဲၢ်တၢ်ဒ်ဆိကမိၣ်, ပှၤတဒူၣ်န့ၣ်ဒုးကဘၣ်မ့ၢ်ဝဲဒၣ် KNU အပှၤလီၤ. အဘၣ်လဲၣ်, ပှၤကလုာ်သံကိးနံၤဒဲး, အါထီၣ်ကီၢ်ပူၤပူၤဒီးကီၢ်ဆၢဖှိၣ်လီၤ. ကီၢ်ဆၢဖှိၣ်ဖဲလဲၣ်တဘ့ၣ်လၢအကီၢ်မိၢ်ပှၢ်ဟဲတုၤသံအထံဖိကီၢ်ဖိလဲၣ်. တၢ်ဂ့ၢ်တခါန့ၣ် နရှင်းလီၤယၤတစဲးဖိ, ဘၣ်သ့ၣ်ယဲတနၢၤထံရူၢ်ကီၢ်သဲးဘၣ်. နဲနကနၢၤအါတစဲးဖိအဃိသတးန့ၣ်, ဝဲပကလဲၤလၢကီၢ်ပယီၤကီၢ်ဆၢဖှိၣ်, အဘၣ်ဆၣ်သနာ်က့ ပှၤဟဲတုၤသံ ကီၢ်မိၢ်ပှၢ်ဟဲတုၤသံပထံဖိကီၢ်ဖိကိးနံၤဒဲး ခီဖျိလၢတၢ်ဂ့ၢ်တၢ်ကျိၤဝဲအံၤတၢ်ဝဲဝဲ ဟဲရှင်းပြဝဲနီတစဲးဖိ, ကဲသိးဒီးလၢပကသ့ၣ်ညါကမျၢၢ်နာ်က့ကသ့ၣ်ညါ, တမ့ၢ်ဧါ. တၢ်လဲၣ်, တၢ်လၢဒုၣ်ဒါန့ၣ် အတသးလီကီၢ်စၢဖှိၣ်ဘၣ်, ဒ်န့ၣ်အသိးလီၤ အတသးလီစ့ၢ်ကီးတၢ်သဘျ့ဘၣ်, အတအဲၣ်ဒိးဟ့ၣ်တၢ်သဘျ့လၢကလုာ်ဒူၣ်ဖဲလဲၣ်တဒူၣ်လဲၣ်အစုပူၤဘၣ်. ကနဲအဝဲ နမ့ၢ်သ့ၣ်ညါလၢဒုၣ်ဒါန့ၣ် အတဘၣ်သးဟ့ၣ်လီၤဝဲဒၣ်တၢ်သဘျ့ဘၣ်, လၢကလုာ်ဒူၣ်နီတဒူၣ်အစုပူၤဘၣ်န့ၣ်, နသုဆၢတဲာ်လီၤသုသးလၢသုကလဲၤလၢကီၢ်ပယီၤကီၢ်ဆၢဖှိၣ်န့ၣ်မး သုကလဲၤန့ၢ်ဆံးလီၤတဲယၤဒ် ကဲသိးနတဲဒၣ်ဖိစၢ်အံၤ ကီၢ်ဆၢဖှိၣ်ဒီးကဲထီၣ်တသ့ဘၣ်. အဝဲဒၣ် ပှၤကညီအပူၤဖျဲးတန့ၢ်လၢၤဘၣ်တခါညါအံၤ. တဲကၢ်ထီၣ်ဝဲအကလုာ်ကဒဲကဒဲဒၣ်လဲာ်န့ၣ် အတအဲၣ်ဒိးဟ့ၣ်တၢ်သဘျ့ဘၣ်. တုၤလၢအဝဲသ့ၣ်မ့ၢ်ဟဲခးနၤန့ၣ် အီယၤနဲဒၣ်န့ၣ်, နဲဒၣ်န့ၣ် နလဲၤလၢကီၢ်သဘျ့လီၤအဃိသတးန့ၣ်န့ၣ် ပတခးသုဘၣ်, ပကခးထဲပှၤလၢအအဲၣ်ဒိးလဲၤကီၢ်စၢဖှိၣ်လီၤ. အတအိၣ်ဘၣ်. ကန့ၣ်မ့ၢ် အဝဲသ့ၣ်တပဲာ်ထံနီၤဖး အခးဝဲခဲလၢာ်လီၤ. Okay, that's the good point. အဝဲပယီၤမ့ၢ်တပဲာ်ထံနီၤဖးကီၢ်ဆၢဖှိၣ်ဘၣ်, ကီၢ်သဘျ့ဘၣ်န့ၣ်, ကီၢ်သဘျ့အီၤဒီး ကခးဝဲလီၤ. ကီၢ်ဆၢဖှိၣ်အီၤဒီးခးဝဲလီၤ. မ့ၢ်ယဲန့ၣ်န့ၣ် အဘၣ်လီၤ အဝဲဒၣ်မ့ၢ်အီၤလဲၣ်မ့ၢ်တယွ့ခးတၢ်ဘၣ်န့ၣ်, အဘၣ်လီၤသုဘၣ်လဲၤလၢကီၢ်ဆၢဖှိၣ်, သုလဲၤလၢကီၢ်သဘျ့န့ၣ်တဂ့ၤယၤ. ယဆိကမိၣ်သးနမ့ၢ်လဲၤလၢကီၢ်ဆၢဖှိၣ်န့ၣ်, နဘၣ်လဲၤခီဖျိတၢ်စှၤတစဲးတမ့ၢ်ယၤ. ဟါ, နမ့ၢ်လဲၤလၢကီၢ်ဆၢဖှိၣ်န့ၣ် နတဲသကိးလၢနကီၢ်မိၢ်ပှၢ်, okay, ပကလဲၤလၢနဖီလာ်, ပကအိၣ်လၢနတၢ်တီခိၣ်ရိၣ်မဲအဖီလာ်, ပကလဲၤဒ်သိးဒီးလၢ ပြည်ထောင်စုမကို ပယီၤမၤတၢ် ပြည်ထောင်စုမပြိုကွဲရေး ဒို့အရေး ဘာမှမဒို့အရေးဘၣ်. တၢ်တဒူၣ်န့ၣ် ပယီၤတဲမုာ်ပှၤကညီအသး, ပယီၤတဲမုာ်ကလုာ်ဒူၣ်အသးလီၤ. ကဲကဲန့ၣ်ခီဒီးသ့ၣ်ညါဝဲဒၣ်မး, နလဲၤလၢ federal ဒီး တဲဝဲဒၣ် ပဟနဒုၣ်ဒါတခဲဘၣ်, အဝဲဒၣ်ဟအကခးနၤ, နလဲၤလၢ independent ဒီး ဒုၣ်ဒါတခဲနၤဘၣ်, တယွ့နၤဘၣ်. ပှၤမ့ၢ်တယွ့ဘၣ် နလဲၤတပူၤဃီမးမနုၤလီၤ. နဒုးဘၣ်တၢ်လံဒီး နဒုးန့ၢ်ထံဒုးန့ၢ်ကီၢ်သု. ဘၣ်သ့ၣ်ဘၣ်ဃးဒီးထံကီၢ်တၢ်ဂ့ၢ်တၢ်ကျိၤ ယတနၢ်ပၢၢ်ထဲသိးနၤဘၣ်. ဟဲရှင်းပြလီၤကဒါတစဲးဖိ, ကဲသိးဒီး ယကသံကွၢ်နၤ ပှၤမ့ၢ်တယွ့ကီၢ်ဆၢဖှိၣ်ဘၣ် ပှၤတယွ့ကီၢ်သဘျ့ဘၣ်န့ၣ်, ပှၤကစၢၢ်ခဲလၢာ်လီၤ, ပှၤကမၤသံခဲလၢာ်လီၤ, ပှၤကခးခဲလၢာ်လီၤခီဒ်န့ၣ်, ဘၣ်မနုၤအဃိသတးလၢ သုကဘၣ်လဲၤလၢကီၢ်ဆၢဖှိၣ်လီၤ. သုလဲၤလၢကီၢ်သဘျ့န့ၣ်တဂ့ၤယၤ. ဟဲစံးဆၢကဒါယၤတၢ်သံကွၢ်တဖျၢၣ်န့ၣ် ကထံၣ်ဝဲဒၣ်လၢကကဲ နသုတဲလၢပယီၤမီၤစိရိၤန့ၣ်ဒုၣ်ဒါ, မ့ၢ်ဧါ, နသုအီသုဘၣ်သးလဲၤလၢကီၢ်ပယီၤကီၢ်ဆၢဖှိၣ်, သုကဲသဘိဒီး, သုကဲသဘိအဃိန့ၣ် ပှၤဟဲစၢၤသုဝဲ, ပှၤဟဲစၢၤသုနာ်က့န့ၣ် နသုခးတီလီၤညီလၢထံဒိၣ်ကီၢ်ဒိၣ် human rights မတၤဒ်ရဲၣ်န့ၣ် ထံဂၤကီၢ်ဂၤန့ၣ် အိၣ်ထီၣ်တၢ်လၢ ကကွဲးနီၣ်ကွဲးဃါတၢ်ဂ့ၢ်တၢ်ကျိၤ, ကတီၣ်ထီၣ်လၢထံဒိၣ်ကီၢ်ဒိၣ်, ထံဒိၣ်ကီၢ်ဒိၣ်နာ်က့န့ၣ် အကလဲၤ interview တၢ်လၢကီၢ်ပယီၤက့ၤလီၤ. အကလဲၤတဲဝဲဒၣ်, နဲနကီၢ်ပူၤန့ၣ် တၢ်ဒုးတၢ်ယၤအိၣ်အနံၣ်ပှဲၤပှဲၤအံၤ အလါပှဲၤပှဲၤအံၤန့ၣ် လၢတၢ်ဂ့ၢ်မနုၤလဲၣ်. နဆိကမိၣ်လၢပယီၤန့ၣ် အခိၣ်နူာ်ကဲသိးနသုန့ၣ်, ဟါ, ပယီၤကတဲဝဲဒၣ်ကဲလီၤ. ပှၤတဒူၣ်အံၤန့ၣ် အကဲယထံဖိကီၢ်ဖိလီၤ. အကၠီၤယမၢ်ပိာ်တ့ၢ်လီၤ. အပူထီၣ်လီထီၣ်ကဒါကယၤအဃိသတးန့ၣ် အန့ၣ်ထံဂၤကီၢ်ဂၤကလဲၤနုာ်လီၤဘှါရှဲတၢ်ဂ့ၢ်တၢ်ကျိၤလၢကီၢ်ပယီၤအပူၤ လၢကျဲမတၤဒုတဘိလဲၣ်. အအံၤတၢ်ဒုးတၢ်ယၤတၢ်မၤသံမၤဝီကဝီၤကဘီယူၤန့ၣ် စးထီၣ်သးလၢ 2021 လံ. တကးဒံးဘၣ်လၢ 2017 ရခၢၣ် မၣ်စူၣ်ကၠံလဲၤတုၤလီၤတၢ်လၢအဝဲဒၣ်ရခၢၣ်ကီၢ်န့ၣ်, လၢ Rohingya အခ့ ဘၣ်သး အဝဲဒၣ် ethnic cleansing န့ၣ်, အဝဲဒၣ် ဘၣ်သးမၤပျီမၤရှဲ Rohingya န့ၣ် တၢ်ဂ့ၢ်တၢ်ကျိၤန့ၣ် ဟဲထီၣ်တုၤလၢ ICJ ညါ, မ့ၢ်အီၤလဲၤဘၣ်မတၤဒ်လဲၣ်ခဲအံၤ, နီတမံၤဘၣ်. အဘၣ်လဲၣ်, အထံဖိကီၢ်ဖိကစၢ်ဒၣ်ဝဲက့ၤပူထီၣ်လီထီၣ်ကဒါအီၤလီၤအဃိန့ၣ်, ဘၣ်သ့ၣ်တၢ်ဂ့ၢ်တၢ်ကျိၤတခါအံၤခီဒ်န့ၣ် ယကနၢ်ပၢၢ်တဖဲသး, ယကနၢ်ပၢၢ်တခီဒ့သ့. နမ့ၢ်နၢ်ပၢၢ်အါမးယၤခီဒ်န့ၣ် ဟဲရှင်းပြအါထီၣ်ယၤ, နမ့ၢ်တဲလၢစကဲမူတဲကြီတၢ်န့ၣ် ဟဲရှင်းပြ, တဲကြီဖဲလဲၣ်တထံၣ်လဲၣ်, ဖဲလဲၣ်တခါလဲၣ်, ဒီးနတၢ်မ့ၢ်ဘၣ်န့ၣ် ပကဟံးန့ၢ် အဝဲန့ၣ်လီၤ. ကဲသိးတၢ်စံးတၢ်ကတိၤလၢနၤဒီးယၤပတဲသ့ၣ်တဖၣ် တမ့ၢ်တၢ်သးဟ့အကျဲဘၣ်. နသိၣ်နီၣ်သုကတဲ အစကဲမူန့ၣ်တဲအလီၤရၢလီၤစၢ, အစကဲမူန့ၣ်တဲဒၣ်ပတီၢ်တအိၣ်ဘၣ်, အစကဲမူန့ၣ်တဲကြီဒၣ်, okay, တဲကြီ တဲဒၣ်ပတီၢ်တအိၣ်ဘၣ် မ့ၢ်တၢ်ဝဲဟဲဆိၣ်အ့ၣ်ဘၣ်ဆိၣ်ဘၣ်ညီ, သုဝဲန့ၣ်သုကဲသရူးမုၣ်သရၣ်မုၣ် သုတလိၣ်ဆိၣ်ဘၣ် သုဆိၣ်ဒၣ်န့ၣ် အဝဲဒၣ်သုသ့ၣ်ခးကၢ်, ဝဲဒၣ်ပဝဲပတလိၣ်သ့ၣ်ခးလၢၤဘၣ်. မ့မ့ၢ်လၢစကဲမူတဲဒၣ်ကမၣ်န့ၣ် အကမၣ်ဖဲလဲၣ်, ဝံၤန့ၣ် စံးပၠးကဒါ အကမၣ်ကဲအံၤကဲအံၤကဲ နမ့ၢ်ပာ်လီၤသးလၢနကဲသရၣ်မုၣ်လၢ အဝဲဒၣ် အတၢ်ထံၣ်ထီၣ်အီၤန့ၣ် ဝဲန့ၣ်တဲလီၤသးကဲန့ၣ် တမ့ၢ်တၢ်သးဟ့ဘၣ်နီၤ. လၢ Washington DC White House န့ၣ် ပှၤတဲလီၤသးတၢ်နးန့ၣ်ဒံး, ပှၤကွၢ်လီၤသးမဲာ်နီၢ်ဆိလီၤ. ဝဲအံၤဝဲပမၤလၢ live ခိၣ်လီၤဘၣ်နီတမံၤဒံးဘၣ်. ထီၣ်ဝဲဒၣ်တၢ်တံာ်တာ်လီၤဝဲသ့ၣ်ဂီၢ်န့ၣ် အမၤသံဝဲကိးဂၤဒဲးလီၤနီၤ. တၢ်တခါန့ၣ် သုဆိကမိၣ်ဝဲ သုတၢ်ဆိကမိၣ် အဝဲဒၣ်ယဆိကမိၣ်န့ၣ် အဝဲ ပှၤကိးဂၤဒဲးန့ၣ် အိၣ်ဒီးတၢ်တၢ်လၢ်လၢကဆိကမိၣ်တၢ်မ့ၢ်နီၤ. အဃိသတး အဃိသတးန့ၣ်မ့ၢ် နီၢ်နီၢ်နါက့ ပှၤကညီကိးဂၤဒဲးအိၣ်ဒီးအတၢ်လၢ်လၢကဆိကမိၣ်တၢ်အဃိသတးန့ၣ် ပဝဲနာ်က့ပတဲလၢ media အဖီခိၣ်အံၤမ့ၢ် ပအိၣ်ဒီးပတၢ်လၢ်လၢပကတဲဒၣ်က့လီၤ. ဒီးပကစၢ်တၢ်ထံၣ်အိၣ်ကဲန့ၣ် ပတဲပၠးကဲန့ၣ် ထံဖိကီၢ်ဖိဒိကနၣ်ဒီးထံဖိကီၢ်ဖိကဘၣ်ပဲာ်ထံနီၤဖးလီၤ. ပလဲၤတဲန့ၢ်ဆူၣ်အဝဲသ့ၣ်လၢနၢ်ပှၤပတဲတသ့ဘၣ်. ပတဲန့ၢ်ဆူၣ်အဝဲသ့ၣ်လၢတဂ့ၤမတၤဒံးဘၣ်. အဝဲသ့ၣ်အိၣ်လၢန့ၣ်လီၤ အဝဲသ့ၣ်တၢ်ပဲာ်ထံနီၤဖးလီၤ အဝဲသ့ၣ်ကစၢ်ဒၣ်ဝဲဘၣ်ဆၢတဲာ်လီၤ တမ့ၢ်ပဘၣ်က့ၤတူၢ်တၢ်ဘၣ်. အဝဲသ့ၣ်ဘၣ်တူၢ်တၢ်လီၤအဃိန့ၣ် ကဲသိးဒီးလၢနၤနာ်က့ နအိၣ်ဒီးနတၢ်ခွဲးတၢ်ယာ်လၢနကဆိကမိၣ်တၢ်, ဝဲပှၤနာ်က့ ပအိၣ်ဒီးတၢ်ခွဲးတၢ်ယာ်လၢပကဆိကမိၣ်တၢ်, ဒ်သိးလီၤ. တလိၣ်ဟဲတဲအဝဲဒၣ်တခီဒ့တခီတၢၤဘၣ်. ပဝဲဒၣ်ပှၤန့ၣ်မးန့ၣ် ပတဲလီၤတၢ်ကစီၣ်န့ၣ် KNU အဒံၣ်အဖိအီသံးမူ အီသံးမူမတၤဒုမူဟးတဲတရီတပါ ဆိၣ်ပှၤထုပှၤ ရးနမးဒီးပဆိၣ်တၢ်ဒံး. ဘၣ်ဆၣ်သနာ်က့န့ၣ် သုထံၣ်လၢစကဲမူဆိၣ်တၢ်လီၤ. ပှၤမ့ၢ်တဟဲဆိၣ်ဘၣ်ဒုတဆိၣ်ဘၣ်, ပှၤမ့ၢ်ဆိၣ်ဒုဆိၣ်လီၤ. အဝဲလဲၤလၢကစၢ်ဒၣ်ဝဲ level လီၤမး. ဆၢကတီၢ်ခဲခဲအံၤန့ၣ် နသုသူဝဲဒၣ် social media နီၤ, နသုသူ social media လၢတၢ်မနုၤအဃိလဲၣ်, လၢသုကဒုးအါထီၣ်တၢ်အ့ၣ်လိာ်ဝါလိာ်သး, ဒုးအါထီၣ်တၢ်သူၣ်ဟ့သးဟ့ တၢ်သူၣ်ဆါသးဆါလိာ်သးတခါလီၤ. အတမ့ၢ်ဘၣ်, ပတဒုးအါထီၣ်တၢ်သူၣ်ဟ့သးဟ့ တၢ်သူၣ်ဆါသးဆါတခါတမ့ၢ်ဘၣ်. ပဒုးအိးထီၣ်ကမျၢၢ်ထံဖိကီၢ်ဖိအမဲာ်သၣ်ချံ, အနၢ်ကုလၢအိၣ်လၢအ့ၣ်သူန့ၣ် ပခွဲးဖျိးထီၣ်န့ၢ်အီၤ, ကဲသိးဒီးလၢတဘၣ်လိၣ်ကဲကုၢ်တစိၤသးဘၣ်, တၢ်လၢခိၣ်နၢ်မၤကသ့ၣ်ညါထွဲဝဲဒၣ်, ဒီးအဝဲသ့ၣ်မူဒါအိၣ်လၢကဘၣ်ဘှီဝဲဒၣ်အခိၣ်အနၢ်အဃိသတးန့ၣ် အအံၤမ့ၢ်ကဲယကသံကွၢ်ဝဲနၤဒ်, သုးက့ဃုန့ၣ် ပှၤဆါလီၤဟီၣ်ခိၣ်ဟီၣ်ဒ့ ပှၤဆါလီၤဝဲဒၣ် န့ၣ်တရိး, တရိးဟဲတ့ထီၣ်တၢ်လီၢ်တၢ်ကျဲလၢ အဝဲဒၣ်သုးက့နွံသုးက့ဃုအပူၤန့ၣ် နဲနအဲၣ်ဒိးတဲဒ်လဲၣ်နီၢ်နီၢ်နါကံ နမိၢ် နပၢ်အဟီၣ်ခိၣ်လီၢ်လီၢ်လံၤလၢကီၢ်သူလ့ၤအပူၤန့ၣ် နသုကအးလီၤလၢတရိးအစုပူၤ ယိယိ အဝဲဒၣ်လိၤလိၤကဲကဲန့ၣ်လၢ်. တၢ်လီၢ်တၢ်ကျဲလၢပဝဲဒၣ်ကီၢ်သူလ့ၤပၢန့ၣ် ဘၣ်မနုၤအဃိသးလၢတရိးဟဲဝဲလီၤန့ၣ်လဲၣ်. တၢ်လၢ KNU တပျဲဝဲဒၣ်ဘၣ်န့ၣ် ပှၤဖီၣ်စုကဝဲၤလၢအဂၤမၤဝဲန့ၢ်ပှဲၤဂၤလဲၣ်. ယကသံကွၢ်ဝဲနၤတထံၣ်, နလီၢ်ကီၢ်တၢ်သဘျ့တမ့ၢ်ဧါ, နလီၢ်ကီၢ်နပှၤကလုာ်ပူၤဖျဲးတမ့ၢ်ဧါ, ကဲသိးနပှၤကလုာ်ကပူၤဖျဲးန့ၣ်မး, တၢ်လၢအိၣ်ကဲထီၣ်သးလၢကညီကီၢ်အပူၤလၢတဂ့ၤတဘၣ်ဘၣ်န့ၣ် သုကဘၣ်ပာ်ပတုာ်အီၤ, ဝဲန့ၣ်သုမူဒါ သုတလိၣ်ဟးတဲလၢ နသုတဲလီၤမုၢ် သ့ၣ်ညါလၢပှၤတဲလီၤမုၢ်လီၤဖးတၢ်တဂ့ၤ. သုမူဒါအိၣ်လၢသုကဘၣ်မၤဂ့ၤထီၣ်တၢ်ဒီဒူၣ်န့ၣ် မၤသုတၢ်မၤန့ၣ်, တမၤဘၣ်ဒီးဘၣ်တဲဝဲ, အဘၣ်လီၤ. ပှၤကညီလၢအတူၢ်တၢ်သ့ၣ်တဖၣ်န့ၣ် ကမျၢၢ်ထံဖိကီၢ်ဖိလဲလဲလီၤ. ပှၤကညီလၢအတူၢ်တၢ်သ့ၣ်တဖၣ်န့ၣ်န့ၣ် ပှၤဖှီၣ်ဖိယာ်ဖိလဲလဲလီၤ. ခိၣ်နၢ်ဒံၣ်ဖိ ရွှေမျိုး ကီၢ်ရ့ၣ်ခိၣ်ကီၢ်တရ့ၣ်နၢ် အမျိုးတပၣ်ဘၣ်. အဝဲန့ၣ်ပကဘၣ်သ့ၣ်ညါ, နၤနအဲၣ်နပှၤကလုာ်ဧါ, ယဲယအဲၣ်ယပှၤကလုာ်. အဃိန့ၣ် တၢ်လၢကကဲထီၣ်သးလၢယပှၤကလုာ်အကျါ တၢ်လၢကထုးလီၤဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် တၢ်မၤလိမၤဒိး ကသံၣ်ကသီခဲသဲယိာ်မတၤဒုယိာ်မတၤဒု တၢ်လၢတကြၢးလၢပကဘၣ်မၤဘၣ်တသ့ၣ်တဖၣ်န့ၣ် ပကဘၣ်တဲသု ဘၣ်ဃးဒီးလၢ casino ယိာ်တၢ်ဆါလီၤဟီၣ်ခိၣ်ကပ့ၤ မတၤဒုဒုန့ၣ် တဘၣ်ဆဲးလၢ KNU ဘၣ်န့ၣ် မ့မ့ၢ်လၢတၢ်မၤထူမၤလွဲလၢအတဘၣ်ဒိဘၣ်ထံးဝဲဒၣ် ဖိဒံဖိသၣ်သူၣ်ဘီၣ်သးစၢ်တၢ်အိၣ်မူဘၣ်န့ၣ် ယတအဲၣ်ဒိးတဲထဲန့ၣ်ဘၣ်. နကသူၣ်ထီၣ်ထံသူၣ်ထီၣ်ကီၢ်န့ၣ် နကသူၣ်ထီၣ်ကနဲၣ်လၢဖိဒံဖိသၣ်လၢအီညါဖီအီကသံၣ်ကသ့ၣ်အမူးလဲလဲလၢ်. ထံကီၢ်တဘ့ၣ်န့ၣ် မတၤလဲၤယီၢ်လီၤကဘူၣ်လီၤ မၤသံတၢ်လၢလီၤသု ပဝဲဒၣ်ပအဲၣ်ပပှၤကလုာ်, ကွၢ်ဖဲသုကတဲပှၤလီၤ. တၢ်မ့ၢ်တဘၣ်ဘၣ်ပကဘၣ်တဲလီၤ. ပှၤတဲ KNU သုမ့ၢ်တဲန့ၣ် KNU န့ၣ် ဆီလီၤသးဝဲၤကျိၤဝဲၤဒ့ ဝဲၤလီၢ်ခိၣ်သ့ၣ်မတၤဒၣ် အိၣ်လၢာ်လံ. ဘၣ်လဲၣ်တၢ်မၤလၢအမၤဝဲဒၣ်န့ၣ်န့ၣ် တမၤဝဲဒၣ်ဘၣ်. တၢ်မၤမတၤဒ်လဲၣ်နသ့ၣ်ညါ. အဒိၣ်စိဒိၣ်ကမီၤလၢကီၢ်သူလ့ၤဒီတဘ့ၣ်မ့ၢ်ဧါ. ဒိၣ်စိဒိၣ်ကမီၤဒီး တၢ်မၤလၢဟဲကဲထီၣ်သးလၢကညီကီၢ်အပူၤလၢတဘၣ်ဘျိးဘၣ်ဒါန့ၣ် ဘၣ်လဲၤတြီတသ့, မ့ၢ်တဘၣ်ထွဲလၢအဝဲသ့ၣ်ဘၣ်န့ၣ် တၢ်တခါန့ၣ်နရှင်းဘၣ်မး. အရဲၣ်သုးရ့ၣ်ခွံန့ၣ် ပှၤဖီၣ်ဒံးပှၤကညီအဂၤ 100 ဘျဲၣ်ဒံး, ပှၤပျၢ်လီၤတလၢာ်ဒံးဘၣ်. ပှၤမၤသံအဂၤ 30 န့ၣ် ပာ်လၢကၠိသရၣ်ပှဲၤဂၤလဲၣ်. အိၣ်သုကလဲၤထံၣ်ဝဲဒၣ် ပှၤတဒူၣ်ပှၤတထၢဖိတခံတဂၤခံဂၤ, ဘျီသုကဆိကမိၣ်လၢ it's big deal. တၢ်လၢပှၤမၤန့ၢ်ပှၤထံပှၤကီၢ်ပပှၤကလုာ်တၢ်ဃူတၢ်ဖိးန့ၣ် တမ့ၢ်ပှၤတဲတၢ်တခီတၢၤဘၣ်. ဝဲဒၣ်ပတတဲလၢ KNU ခိၣ်နၢ်ခဲလၢာ်ယံၤဘၣ်. အဂ့ၤအိၣ်ဒီဒူၣ် အဂ့ၤအိၣ်အဃိသတးန့ၣ် သု KNU န့ၣ် ဆၢထၢၣ်န့ၢ်လၢမုၢ်မဆါတနံၤညါအံၤ စဲတဲခီ, ဝဲအံၤန့ၣ် open conversation debate လီၤ. ယတဲဒၣ်န့ၣ်ဒီး reply ယၤန့ၣ် I'm happy. အဘၣ်မတၤဒုလၢယသးခုလဲၣ်နသ့ၣ်ညါ, ဘၣ်သ့ၣ်တၢ်တဲလၢယတဲအံၤန့ၣ် နအဲၣ်ဒိး ဟ့ၣ်ယၤတၢ်ကူၣ်သ့ပီညါတခါခါ လၢယကဘၣ်မၤလိအါထီၣ်တၢ်န့ၣ် ယကမၤလိန့ၣ် နတၢ်ထံၣ်ဒီးယတၢ်ထံၣ်တလီၤဂာ်ဘၣ်. ဘၣ်ဆၣ်နာ်က့ပတဲသကိးတၢ်သ့, ပထံၣ်သကိးလိာ်သးလၢကျဲတဝာ်ဒီး ပဘှါဆှဲဝဲဒၣ်ဒီး ပဃုဝဲဒၣ်တၢ်စံးဆၢတခါသ့, ပကဘၣ်ပာ်ဝဲဒၣ်ပသးဒ်န့ၣ်မးနီၤ. မ့ၢ်တၢ်ပာ်သးတခါအဂ့ၤမး. မ့မ့ၢ်ကဲန့ၣ်ခီဒ်ဒီး လၢနသုအိၣ်တကပၤန့ၣ် နာ်က့န့ၣ် သုကဘၣ်တဲက့ၤ, နသုခဲတဲကနဲလၢ KTLA အပှၤတကပၤတဲတၢ်ကစီၣ်လီၤ. နသုပှၤတကပၤတဲတၢ်ကစီၣ် ဆိပၠးထုပၠး မၤတရီတပါပၠး တဲတရီတပါပှၤညီပၠး တကးဒံးဘၣ်န့ၣ် ဟးရၣ်ဟးအိးထီၣ် Facebook အခီၣ်ထူၣ်အဖျၢၣ်လၢအထံဘျီ ဟးရၣ်လီၤကြီတၢ်ကစီၣ်န့ၣ်, အဝဲသ့ၣ်မၤဒီးလၢဝဲတကပၤမၤယံာ်လီၤယၤ နလီၢ်ကီၢ်တၢ်ဃူတၢ်ဖိးဧါ. နထံၣ်နပှၤမ့ၢ်တန့ၢ်ဘၣ် နတဒိးန့ၢ်ဘၣ်တၢ်ဃူတၢ်ဖိးနီတဘျီဘျီဘၣ်. ကဲသိးစကဲမူန့ၣ် ညီညီဖိလီၤ. ညီညီဖိလီၤ. နမၤဃူမၤဖိးပှၤတဒူၣ်န့ၣ် မ့ၢ်န့ၢ် ယပှၤကလုာ်မ့ၢ်အီၣ်ဘၣ်ဃူအီၣ်ဘၣ်, ယပှၤကလုာ်မ့ၢ်အီၣ်ဘၣ်အီဘၣ်လံ တၢ်ဖံးတၢ်မၤအိၣ်, တဘၣ်စံၣ်ပယီၤနာ်က့န့ၣ် တၢ်ဃူတၢ်ဖိးအိၣ်န့ၣ်ဧါ. ယတဲ ယတလိၣ်တဲတၢ်ကစီၣ်ဘၣ်, နဆိကမိၣ်နဲတၢ်မုာ်တၢ်ယုၢ်ယၤတၢ်အံၤ, တဘၣ်ဆိကမိၣ်လၢဘၣ်သးမံၤဒိၣ်တဲတၢ်ကစီၣ်ဘၣ်, ပှၤဂ့ၤန့ၣ်အမံၤဒိၣ်မးမးလီၤ. နမ့ၢ်တဲလၢ okay, ပထံၣ်လိာ်သးသ့ ပတဲသကိးတၢ်သ့တမ့ၢ်ဧါ. ဖုနဒါလၢဖုဘီခံဂၤန့ၣ် ကက့ၤတဲ, ဖုနဒါလၢဖုဘီခံဂၤန့ၣ် ကက့ၤတဲသကိးတၢ်မး, ပှၤကညီလၢအတြီတၢ်, တအဲၣ်ဒိးလၢပှၤခံဂၤက့ၤမၤသကိးတၢ်ဘၣ်န့ၣ် အိၣ်မတဂၤသ့ၣ်လီၤ. နဃုသ့ၣ်ညါ, မ့ၢ်ဝံၤလီၤန့ၣ် ထိၣ်ဃူထိၣ်ဖိးက့ၤ KNU ခိၣ်နၢ်အိၣ်လၢသုကျါ, အမၤတၢ်ကမၣ်ဒိၣ်ဒိၣ်မုၢ်မုၢ်အိၣ် သုတဲတဘူၣ်ဘၣ်. သုအါထီၣ်သုကိာ်ပူၤမးတဘူၣ်ဘၣ်. တနီၤနီၤန့ၣ် မၤတၢ်ကမၣ်ဒိၣ်တမးဒီး ဖုနဒါလၢ အဝဲဒၣ်ဟဲလၢကီၢ်ချၢတဒိးသ့ၣ်ညါ အဝဲဒၣ် KNU ခိၣ်နၢ်ဘၣ်, အဝဲ မၤသံဝဲဒၣ်ပယီၤ, အဝဲ သုတဲလၢ civilian ယၤ, civilian ဒီး civilian န့ၣ် ကဲသိးသုတဲန့ၣ် ယဘၣ်လဲၤ သုမ့ၢ်တဲကဲန့ၣ်မး ပှၤဖျါတဂ့ၤဘၣ်မး အဃိန့ၣ်, လၢပှၤပယီၤ 25 ဂၤန့ၣ် သုတၢ်ဖံးတၢ် သုတဝံၤနီတဘျီဘျီလၢၤမး. အအံၤတနံၤဃီဃီ 2 သီတီၢ်ပူၤန့ၣ် ပှၤမၤသံန့ၣ်မး သုပှၤကလုာ်ဂၤ 50 ဘျဲၣ်န့ၣ်မး. သုတီလဲလၢပှၤဂၤ 25 ဂၤန့ၣ်, ပှၤဂၤ 25 ဂၤတၢ်ဂ့ၢ်န့ၣ် လၢသုလံာ်စရီပူၤ သု KNU တထီဘိကမံးတံာ်အလံာ်ပူၤန့ၣ် အတလီၤမၢ်နီတခီခီဘၣ်. တၢ်န့ၣ်တၢ်ပာ်ဒ့ၣ်ပာ်ကမၣ်လိာ်သး, တမ့ၢ်တၢ်မၤလၢပှၤဒီတကလုာ်အဂီၢ်ဘၣ်. ဝံၤန့ၣ်ပှၤ 25 ဂၤန့ၣ် နာ်က့န့ၣ်, အဝဲဒၣ်ဖုနဒါတမၤသံဘၣ်လၢအစုဘၣ်. ပှၤချုးန့ၢ်နာ်က့န့ၣ် ပှၤချုးန့ၢ်လၢ အဝဲဒၣ် အတၢ်စိတၢ်ကမီၤအလီၤအလၤတကးနးနး. ဝံၤန့ၣ်တၢ်ဂ့ၢ်တခါန့ၣ်န့ၣ် မ့ၢ်သုကဘၣ်ထီၣ်လၢကွီၢ်မ့ၢ်ဧါ, မ့ၢ်အတၢ်ဂ့ၢ်တၢ်ကျိၤန့ၣ် ကဘၣ်လဲၤလၢဟီၣ်ခိၣ်ဒီဖျၢၣ်ကွီၢ်မ့ၢ်မတၤဒုမ့ၢ်. အအံၤပှၤဟဲမၤသံသုပှၤကလုာ်စးလၢ 1947, 47, တုၤလီၤလၢ 2026, ပှၤ 25 ဂၤန့ၣ်, ပှၤ 25 ဂၤန့ၣ် အပှ့ၤတတိၤဒံးဧါ. အန့ၣ်န့ၣ် နသု KNU ခိၣ်နၢ်လီၢ်ကီၢ်တၢ်ဃူတၢ်ဖိးဧါ. နဲစ့ၢ်ကီးတမ့ၢ်နလီၢ်ကီၢ်ဘၣ် အဘၣ်လဲၣ်. ဖုနဒါလဲၤ, ဖုနဒါလဲၤ, မ့ၢ်လဲၤဒုးအီၣ်လၢကသ့ၣ်တဒုန့ၣ်, နလဲၤကွဲးတရီတပါတထံၣ်န့ၣ်, မ့ၢ်မတၤဒုမတၤဒု, နကဲသရၣ်မုၣ်ဒီတဂၤညါ ယကတဲနၤ, နမ့ၢ်ပာ်လီၤသးလၢနကဲသရၣ်မုၣ်, နမၤလိအလၢဖိသၣ်ကၠိဧါ, တမ့ၢ်နမၤထံရူၢ်ကီၢ်သဲးက့ဘၣ်. အဃိသတးန့ၣ်, တၢ်ပာ်သးန့ၣ် ပာ်သးမ့ၢ်ကဆှီ, တမ့ၢ်တဲနၤလၢနသးတကဆှီဘၣ်တမ့ၢ်ဘၣ်, နတၢ်ကွဲးအဖီခိၣ်န့ၣ် တၢ်သးကံၣ် တၢ်သးကါ, တၢ်ထံၣ်ဆံးတၢ် ကဲသိးလၢဖဲအိၣ်လၢကီၢ်ချၢအံၤ ပသ့ၣ်ညါလိာ်သးလီၤ. နတၢ်ကူၣ်ဘၣ်ကူၣ်သ့အိၣ်ထဲလဲၣ်, အတနုာ်လီၤလၢအဝဲဒၣ်စရီပူၤဘၣ်. နတၢ်ကူၣ်ဘၣ်ကူၣ်သ့တအိၣ်ဘၣ်ထဲလဲၣ်, နတနုာ်လီၤလၢစရီပူၤဘၣ်. တနံၤဂီၢ်တနံၤဂီၢ် နလဲၤမၤတၢ်မၤ နဟးက့ၤ, မၤဟၢနဟးက့ၤဖဲလဲၣ်, လီၤနဟံၣ်လဲနကၢ်လဲနအိၣ်ဘၣ်မ့ၢ်မ့ၢ်နီၢ်နီၢ် နအီၣ်ဘၣ်ကိးနံၤဒဲးန့ၣ်မး, အဝဲန့ၣ်တဝၤနပာ်ကဲတၢ်ဆိၣ်ဂ့ၤ လၢကီၢ်အမဲရကၤကီၢ်အံၤ ပှၤဖျိလၢ master degree, ပှၤဖျိလၢ အဝဲဒၣ် PhD, ပှၤဖျိလၢ bachelor degree, မတၤဒု degree လဲၣ်, ပှၤကညီဖိတနီၤနီၤန့ၣ် ကွၢ်တံၢ်လီၤလၢ media ဖီခိၣ်တၢ်ကူၣ်ဘၣ်ကူၣ်သ့ ဟးမၤတၢ်လၢ refugees လီၤ. ပှၤ refugee တဒူၣ်န့ၣ် နလဲၤမၤတၢ်လၢမၤလီၤန့ၣ် တမ့ၢ်လၢနဘၣ်မၤန့ၢ်အတၢ်တဒိၣ်, အိၣ်နဘၣ်လဲၤကဲန့ၢ်အီၤ translate လၢ rule လၢတ့တစဲးတမှဲၤလၢ social rule လၢ အဝဲဒၣ် medical system rule လၢ food stamp assistance rule ဘၣ်ဒီးနဟးတဲန့ၢ် translate ကဲန့ၣ်လီၤဒီး တလိၣ် master degree bachelor တဒူၣ်န့ၣ်လဲၤဘၣ်. ခဲခဲအံၤန့ၣ် ပှၤကညီတနီၤလၢကီၢ်ချၢန့ၣ် ပှၤဟးပျးလၢအ master degree လဲၤမၤတၢ်မၤလၢပှၤဒိၣ်ခါသဲး rule န့ၣ် ဒိၣ်ခါသဲး rule တလိၣ်လဲၤမုၢ်လဲၤမးဘၣ်. ဘၣ်န့ၣ် ဘၣ်လဲၣ် ကၠီၤနဒါ ဘၣ်န့ၣ်လၢအဝဲသ့ၣ်ကစၢ်ကဒါ အဟး comment ဝဲဒၣ် ကၠီၤနဒါမ့ၢ်ပာ်လီၤတၢ်ပှဲၤမံၤန့ၣ် ဟး comment မ့ၢ် comment န့ၣ် အဘၣ်လဲၣ်. ပှၤကညီတဂၤတဂၤအတၢ်ထံၣ်တဒ်သိးဘၣ်. မ့ၢ်ဧါ, အဃိန့ၣ် ဝဲဒၣ်ဖဲပကတဲနာ်က့န့ၣ် သးဘၣ်ဒိတဂ့ၤ, ပတၢ်ထံၣ်တဒ်သိးနၤက့ဘၣ်. တၢ်သးတၢ်တဲလၢယကတဲအကျါ အကမၣ်ဖဲလဲၣ်န့ၣ်, နမ့ၢ်ဘှီဘၣ်န့ၣ်, ဘှီလၢတၢ်စံးဆၢ. ယဲယၤန့ၣ် ယအဲၣ်ဒိးမၤလိအါထီၣ်တၢ်မး. ကိးနံၤဒဲးန့ၣ် ယလီၤကီ, တနံၤဘၣ်တနံၤန့ၣ် ယၤန့ၣ် ယလီၤကီယအဲၣ်ဒိး, တနံၤဒီးတနံၤန့ၣ် ပကဲပှၤကညီန့ၣ် ပဘၣ်မၤလိတၢ်လၢအသီတခါတခါမး. တမ့ၢ်လၢပအိၣ်တနံၤဒီးပအိၣ်ဖဲန့ၣ် ပအိၣ်တနံၤဒီးပအိၣ်ဖဲန့ၣ်ဘၣ်. တလိၣ်လၢနဘၣ်လဲၤထီၣ်ကၠိမးဘၣ်. She's targeting us. ယဲယတဲတတီလီၤ ယတဲတၢ်, ဘၣ်ဆၣ်သနာ်က့ယသးကဆှီလီၤ. ကီၢ်ခဲခဲအံၤန့ၣ် ပှၤလၢအ ခြိမ်းခြောက် တၢ်မးနီၤ, မ့ၢ်တဲတမံၤမံၤန့ၣ်, ယမ့ၢ်ထံၣ်နၤန့ၣ် ယကမၤဒ်အံၤဒ်န့ၣ်နီၤ. ပှၤလၢအ ခြိမ်းခြောက် တၢ်သ့ၣ်တဖၣ်, ပှၤလၢအဆိၣ်တၢ်သ့ၣ်တဖၣ်, ပှၤလၢအပာ်ဒ့ၣ်ပာ်ကမၣ်ကဒါက့ၤအပှၤကလုာ်သ့ၣ်တဖၣ်န့ၣ် မ့ၢ်မတဂၤသ့ၣ်တဖၣ်လဲၣ်. တၢ်တခါန့ၣ် နစံးဆၢယၤက့ၤ, ပှၤလၢပာ်ဒ့ၣ်ပာ်ကမၣ်တၢ်န့ၣ် မ့ၢ်မတဂၤသ့ၣ်တဖၣ်လဲၣ် ဟဲစံးဆၢဝဲယၤဒ်. အဝဲဒၣ် မ့တမ့ၢ်ဘၣ်ခီဒ်န့ၣ် ပမၤအဖှါမဲာ်လၢပကထီၣ်လၢ social media အဖီခိၣ်နၤဒီးယၤ ပတဲသကိးတၢ်ခံဂၤလၢဟီၣ်ခိၣ်ဒီဖျၢၣ်အမဲာ်ညါ. တၢ်သံကွၢ်တဖျၢၣ်န့ၣ် ယဘၣ်သးသ့ၣ်ညါက့ၤ, မတဂၤလၢပာ်ဒ့ၣ်ပာ်ကမၣ်က့ၤအပှၤကလုာ်လဲၣ်, ဒီးမတဂၤလၢအဆိၣ်တၢ်လဲၣ်. ယဲယၤဒ်အမ့ၢ်ဆိၣ်ယၤဆိၣ်ဝဲညီလီၤ. ဝဲန့ၣ်န့ၣ် အဝဲဒၣ်ယ line, အဝဲန့ၣ် အဝဲဒၣ်ယလဲၤလၢအ line လီၤ. မ့ၢ်ဘျီဒ်န့ၣ်န့ၣ် နတဲဒ်ဖဲလဲၣ်, အဝဲဒၣ် ပှၤကညီလၢ ဟးဆ့ဆီတၢ်, ယဲပှၤဟဲဆ့ဆီယၤကိးနံၤဒဲးလီၤ. ပှၤဟဲဆှၢန့ၢ်ယၤကျိချံကိးနံၤဒဲးလီၤ. တၢ်မၤလၢပမၤက့ၤခဲအံၤန့ၣ် ကျိချံတၢ်မၤ. အဃိန့ၣ် ပှၤကဆ့ဆီ, နတထံၣ်အီၤန့ၣ် KNLA ပှၤတဲလၢ KNLA တဒူၣ်န့ၣ် အအိၣ်လၢတၢ်သိၣ်တၢ်သီမ့ၢ်ယၤ, KNLA တဒူၣ်န့ၣ် ကိးနၤ ဃ့ထိးနၤ ဒီးကိးဖုးလီၤနၤ ကမၤသံနၤ ကကိးနကိးကဲန့ၣ် ကကွံာ်လီၤနၤလၢ သုမွဲကၢခိၣ်ကဲန့ၣ် မတၤဒ်ကဲန့ၣ် အိၣ်မ့ၢ်အဝဲဒၣ် KNU အဝဲ အပျဲၢ် KNLA ဖိဒံဖိသၣ်ဒူၣ်န့ၣ်လီၤမး. တနီၤဖိဒံဖိသၣ်ဘၣ် တနီၤအသးပှၢ်လံအီၤ. နကွၢ်ဆိဝဲလၢပဒိၣ်ဆၢဂ့ၤလၢ ကီၢ်ဆၣ်ခိၣ်ဧါ, ပဒိၣ်ဆၢဂ့ၤလၢသုးက့လွံၢ်န့ၣ် တဲပၠးဝဲဒၣ်ဒီး ယမ့ၢ်က့ၤလီၤန့ၣ် မ့ၢ်အကမၤယၤကဲလဲၣ်ကဲလဲၣ်ဒံး အန့ၣ်ကီၢ်ဆၣ်ခိၣ်နီၤန့ၣ် အဃိန့ၣ် မတၤတဂၤသ့ၣ်တဖၣ်န့ၣ်လဲၣ် နဟဲစံးဆၢဝဲယၤတထံၣ် ကဲသိးဒီး KTLA လၢ KNU အတၢ်အ့ၣ်လိာ်သး တၢ်တဲအါလိာ်သးလၢ media အဖီခိၣ်သ့ၣ်တဖၣ်န့ၣ် နတဲယၤတဲလီၤ. KTLA တဲ KNU, KNU တဲ KTLA လီၤ. ကွၢ်ဖဲလၢနၤတဂၤလီၤ ယၤယတတဲဘၣ်အဃိသတးန့ၣ် အဝဲယလဲၤတဲဘၣ်န့ၣ် no. ပှၤကညီလၢအတဲဒုးနာ်က့အတူၢ်ဘၣ်တၢ်က့ၤ, ပှၤတဲအီၤက့ၤအဃိန့ၣ် အဝဲတဲကဒါဝဲဘၣ်ညီန့ၣ်, နဲနမ့ၢ်တပာ်လၢပှၤကျါဘၣ်ခီဒ်ဒီး ဟဲမၤသရၣ်မုၣ်သးတဂ့ၤ. အကလီလီၤ အဘၣ်လဲၣ် ပှၤလဲၤကွၢ်လၢန video ဒီး ဒီး KNU ဖိဒုးန့ၣ်တဲဘၣ်ညီက့ၤဒီး ပှၤက့ၤတဲကဒါဝဲ, အသရၣ်မုၣ်အဟဲပၢလၢတၢ်ချၢဟဲတဲမတၤဒုလီၤ. အိၣ်နခီၣ်စးကီလီၤလီၤလီၤ ယတဲနၤ တကပၤန့ၣ်နီၤ, ပဘၣ်ယိၣ်လၢပပှၤကလုာ်သ့ၣ်တဖၣ်တၢ်လီၤမုၢ်လီၤဖးကအိၣ်အါထီၣ်အဂီၢ်အဃိသတးန့ၣ် ပအိၣ်ကစုလီၤ ပှၤဟဲဆိၣ်ဟဲတဲ ဟဲမၤအကလုာ်ကလုာ်အမျိုးမျိုးလၢအကပၤကပၤဘၣ်ဆၣ်န့ၣ် နသုအိၣ်ကစုလံမးန့ၣ် လီၤဖးဃုဖု, သုမ့ၢ်တအိၣ်ကစုဘၣ်ဒီးအဖု 10 လံဧါသု သုတအိၣ်ကစုဘၣ်. နသုဝဲသုကဲပှၤကူၣ်ဘၣ်ကူၣ်သ့, သုဘၣ်အိၣ်ဒီးသ့ၣ်ခးအဃိန့ၣ် သုတတဲတၢ်ဘၣ်, သုဟးကွဲးဆဲးအဲၣ်တၢ်ဟီ, သုဟး comment ဆဲးအဲၣ်တၢ်ခီ, ဒီးသုကွဲးပယူၤပယွဲဝဲညီခီ, ဘၣ်ဒ်န့ၣ် သုတတဲဘၣ်, သုပျၢ်လီၤဝဲဒၣ်တၢ်အီၣ်သံးဖိတဒူၣ်န့ၣ် တဲဝဲ, ဟးအိးထီၣ် Facebook အခီၣ်ထံးယဲၢ်ဖျၢၣ်ဃုဖျၢၣ်, ဘျီဟးလူၤတဲလီၤကြီဝဲဒၣ် တၢ်ကစီၣ်အဝဲတတီတလိၤဘၣ်. နသုတအိၣ်ဃဲၤဘၣ်. ပှၤကညီလၢအ target ဂုာ်ကျဲးစၢးမၤဟးဂီၤဖုနဒၣ်တၢ်ကရၢကရိန့ၣ် KNU ဖိဒံအဒံအဖိဒီးအခိၣ်အနၢ်မၢလီၤဝဲန့ၣ်လီၤ. တုၤဒၣ်လဲာ်ဖုနဒၣ်ဟးလၢယိၤကီၢ်ပူၤဘၣ်ဟးလၢပ့ၢ်ဆှါလီၤ. ဟးတဂၤတန့ၢ်ဘၣ်. မ့ၢ်ဟးတဂၤန့ၣ်ဘၣ်လီၤ. ဖဲ 2024 န့ၣ် လဲၤပှ့ၤန့ၢ်အပှၤသုးဖိ uniform လၢမဲၢ်စီးန့ၣ်လီၤ. အဆၢထၢၣ်အိၣ်ခိးဟးဝဲဒၣ်သရၣ်အူကွဲၤလဲၤစ့တၢ်ပှ့ၤန့ၣ် အဆၢထၢၣ်အိၣ်ခိးဒၣ်ဖဲလၢစဲးမဲာ်ညါလီၤ. Johnny အဖိခွါတွံၢ်ထီၣ်ဝံၤအီၤလၢကါပူၤလဲၤဆှၢအီၤန့ၣ် ဘိၣ်ကတုၤမၠၣ်ဝဲဒံးန့ၣ်, အန့ၣ်တၢ်တဘျီန့ၣ်န့ၣ် ပှၤမၤဝဲဒၣ်, ယိၤမၤဝဲဒၣ်အစ့မ့ၢ်ပျဲတုၤလၢမၠၣ်ဝဲဒံးန့ၣ် ယိၤတဒူၣ်န့ၣ်ပှၤခ့ၣ်စ့ဒီဒူၣ်ညါ အဝဲန့ၣ်ဖုန့ၣ်ဒၣ်လဲာ်ခီဖျိလၢကစၢ်လီၤနီၤ, သဲၣ်သ့ၣ်အိၣ်လီၤ, မတၤတဂၤတွံၢ်ထီၣ်အီၤလၢကါပူၤဒီး လဲၤဆှၢအီၤလၢဝဲဒၣ်လဲၣ်. အန့ၣ်ထဲထဲန့ၣ်မးန့ၣ် သုမၤဟၢ KNU မၤတၢ်တဘၣ်ဘၣ်ဝဲဒၣ်န့ၣ် သုတတဲမုာ်. ယတဲနၤလၢ KTLA နာ်က့ perfect ယတတဲနၤဘၣ်. ကဲသိးဒီးလၢနတဲလၢ KTLA နတကိးထီၣ်ပှၤမံၤပှၤသီၣ်နာ်က့ န target မတဂၤလဲၣ် ပသ့ၣ်ညါလီၤ. ပှၤကညီတဂၤအ Facebook အခံ အဟး comment ဒၣ်ပတီၢ် ကွဲးလီၤလံာ်ကွဲးလီၤလဲၢ် တၢ်အိၣ်သးန့ၣ် တလိၣ်လၢဘၣ်ကိးထီၣ်ပှၤတဂၤန့ၣ်အမံၤဘၣ်ဘၣ်. ဘၣ်အိၣ်တလိၣ်လၢဘၣ်ကိးထီၣ်ပှၤတၢ်ကရၢကရိဝဲန့ၣ်ဘၣ်မး ကဲသိးလၢပှၤကလုာ်ဘၣ်သ့တနံၤဃီဃီ အဂၤ 50 ဘျဲၣ် တမ့ၢ်တၢ်သးမုာ်လၢပအိၣ်ဘၣ်. ဝဲပသးတမုာ်စ့ၢ်ကီးဘၣ် တမ့ၢ်ထဲနၤတဂၤဘၣ်. တဘၣ်လိၣ်လၢပပှၤကလုာ်ဘၣ်. ကလုာ်ဂၤနာ်က့ပသးတမုာ်ဘၣ်. အဝဲန့ၣ်န့ၣ် နကဘၣ်သ့ၣ်ညါ, တဘၣ်လိၣ်တဲတခီဒ့တခီတၢၤဒီးတဲလၢနကစၢ်တၢ်ထံၣ်တကပၤလီၤ နဆိကမိၣ်လၢအဘၣ်ခဲလၢာ်တဂ့ၤ. ဝဲပတဲနာ်က့ ပဆိကမိၣ်လၢအဘၣ်ယံၤလီၤ. တၢ်သးမ့ၢ်တဘၣ်န့ၣ်ထီပၠး, တဘၣ်လိၣ်ဟဲတဲပယူာ်ပယွဲၢ်တၢ်ဘၣ်. တဲမ့ၢ်ရှဲတဲရှဲ တဲဟီ, တၢ်ပှၤကညီန့ၣ်ဘၣ်တဲတၢ်, နတတဲတၢ်ဘၣ်န့ၣ် နဖ့ရူဖ့ရဲ နလီၤ နအိၣ်မူတမုာ်ဘၣ်. တၢ်လၢ political န့ၣ် နဘၣ်သးတဲလံယၤန့ၣ် တဲဟီတဲပျီပျီ တဘၣ်, နသုတဲလၢ KTLA တဒူၣ်အံၤ အတကျၢၤဒုတကျၢၤခီဘၣ် တဲလီၤကြီတၢ်မ့ၢ်မတၤဒု, ပှၤတၢ်ကူၣ်ဘၣ်ကူၣ်သ့တအိၣ်ဘၣ်န့ၣ် နသုတဲပယွဲၢ်ဒၣ်ယဲတနၢ်ပၢၢ်ဝဲဒၣ်ဘၣ်. ပကီၢ်သူၣ်ကီၢ်သးဒီးပအိၣ်ကစၢၢ်ဒုး ခီဖျိလၢပဘၣ်ယိၣ်လၢပပှၤကလုာ်သ့ၣ်တဖၣ်န့ၣ် ပှၤကထံၣ်ဆံး လၢပတဲအါတဲစှၤလိာ်သးတၢ်လၢ ယတဲတဂ့ၤ နသုပှၤကလုာ်န့ၣ် ပှၤထံၣ်ဆံးဖးယံာ်လံ. သုပှၤကလုာ်န့ၣ် မတၤ ပှၤထံၣ်ဆံးမးတကးလၢၤဘၣ်. သုက့ၤလီၤဝဲလၢသုကစၢ်ကီၢ်န့ၣ် နလဲၤတကဂ့ၤ နလဲၤခံကဂ့ၤ ပှၤတဲအၢ မၤတၢ်ပၢၢ်ဆၢတဒူၣ်အံၤဒုး ကနဲလၢ နဘၣ်ဟ့ၣ်လီၤက့ၤလဲန့ၣ် အထံအကီၢ်န့ၢ်န့ၢ်ဝဲလဲၣ်. နပှၤကလုာ်န့ၣ် တလိၣ်လၢကလုာ်ဂၤထံၣ်ဆံးဘၣ်. နသုကစၢ်ကဒဲကဒဲက့ၤထံၣ်ဆံးလိာ်သး က့ၤမၤသံလိာ်သး က့ၤအ့ၣ်လိာ်သးန့ၣ် ဘၣ်ဂီၢ်လံ. ပှၤအ့ၣ်လိာ်လၢလၢ social media ဖီခိၣ် တမ့ၢ်လၢ scam မူဟဲပၢၢ်ထီၣ်အံၤဘၣ်. ပှၤအ့ၣ်လိာ်လၢလၢ social media ဖီခိၣ်လၢ 2015 2016 န့ၣ်လံဧါ, လၢ 2023 န့ၣ်လံ, လၢအပိာ်ဘံၣ်ကၠိန့ၣ်လံ. တၢ်ဟ့ၣ်ထီၣ်တၢ်ထံၣ် ဒီးတၢ်အ့ၣ်လိာ်သးန့ၣ် ခွဲးဆါမ့ၢ်တဘၣ်ဘၣ်မ့ၢ် ဖးနးလံမး. ကဲသိးဒီးလၢပှၤတဲဘၣ်ဃးဒီးလၢထံဂ့ၢ်ကီၢ်ဂ့ၢ် ပှၤပဲာ်ထံနီၤဖးဝဲဒၣ်တၢ်သ့ၣ်တဖၣ်အံၤန့ၣ်မး ယတဲနၤနီၢ်နါက့ တၢ်သ့ၣ်တဖၣ်အံၤန့ၣ် normal လီၤ. လၢထံကီၢ်ကိးဘ့ၣ်ဒဲးန့ၣ် normal လီၤ. အတမ့ၢ်တၢ်အ့ၣ်လိာ်သးဘၣ်, တမ့ၢ်တၢ်ထံၣ်ဆံးဘၣ်. တၢ်တခါလၢ နတဲယၤတဲ ကမျၢၢ်အိၣ်လၢတၢ်ဘၢၣ်စၢၤကနၣ်န့ၣ် ကဘၣ်ဆၢတဲာ်ဝဲ. ကဲသိးဒီးလၢနကလဲၤမၤ ဖဲလၢပကီၢ်အံၤန့ၣ် ပကဃုထၢကီၢ်ခိၣ်န့ၣ် ကီၢ်ခိၣ်မၤဝဲဒၣ် campaign ဟးလၢထံ state တဘ့ၣ်တဘ့ၣ် တဲဝဲဒၣ်တၢ်လၢကမၤဝဲဒၣ် တၢ်လၢအတမၤဝဲဒၣ်ဘၣ်. ဝံၤန့ၣ် ပှၤအိၣ်လၢတၢ်ဃၢၤသ့ၣ်တဖၣ် ပှၤမၤတၢ်ကစီၣ်သန့တဖၣ်န့ၣ် ပဲာ်ထံနီၤဖး ဝ့ၤဖးဝဲဒၣ်. ဝံၤန့ၣ် ထံဖိကီၢ်ဖိကနၣ် အဘၣ်ဝဲလဲၣ် အကမၣ်ဝဲလဲၣ် ထံဖိကီၢ်ဖိပဲာ်ထံနီၤဖး တၢ်ပဲာ်ထံနီၤဖး သုတဲလၢတၢ်အ့ၣ်လိာ်သး ကမၣ်လၢာ်လံ, ဟးဂီၤလံ. ပာ်လီၤသးလၢဟဲအိၣ်လၢထံဒိၣ်ကီၢ်ဒိၣ်ဒီး နအိၣ်လၢနီၣ်ဝ့ မ့ၢ်ဧါ, ဝဲဖိကီၢ်အမဲရကၤ ထံကီၢ်ကိးဘ့ၣ်ဒဲးန့ၣ် အိၣ်ဒီး argument ဒီး အတလီၤမဲာ်ဆှးဘၣ်. ယိၤကီၢ် တနံၣ်အတီၢ်ပူၤန့ၣ် ကီၢ်ခိၣ်ထီၣ်ပှဲၤဂၤလီၤ. အလီၤမဲာ်ဆှးလၢပှၤယိၤကီၢ်ဖိပှဲၤဂၤလီၤ. No, political န့ၣ် political လီၤ. ဘၣ်ပဘၣ်မဲာ်ဆှးန့ၣ် မနုၤလဲၣ်နသ့ၣ်ညါ, ပမၤတၢ်ပၢၢ်ဆၢ 77 နံၣ်, တၢ်လီၢ်ဟီၣ်ကဝီၤတကွဲးလၢ ပကမျၢၢ်ပကပာ်ကဟုကယာ်အီၤလၢ အပူၤဖျဲးန့ၣ်မးန့ၣ် အတအိၣ်နီတက့ၢ်က့ၢ်ဘၣ်န့ၣ် ခီပဘၣ်မဲာ်ဆှး မ့ၢ်လၢနဒိးထံၣ်လီၤ နတဲယတၢ်ထံၣ် ယၤတဲနတၢ်ထံၣ်ဒုး နလဲၤမဲာ်ဆှးဒုး တဃၣ်ညါအံၤ ကီၢ်ပယီၤကီၢ်စဲၣ်ဖိကဲထီၣ်သ့ အအံၤသုတဲလၢ independent န့ၣ် ကဲထီၣ်တသ့ဘၣ်. နကဒိးထီၣ်ထံကီၢ်လၢအသီတဘ့ၣ်န့ၣ် ပှၤကဘၣ်တူၢ်လိာ်နၤ. ပှၤမ့ၢ်တူၢ်လိာ်န့ၣ် ကဲထီၣ်တသ့ဘၣ်. Okay, fine, ကဲထီၣ်တသ့ဘၣ် မ့ၢ်လံ. မ့ၢ်ကဲသိးသုကီၢ်စဲၣ်ဖိကကဲထီၣ်အဂီၢ်န့ၣ် သုဘၣ်မၤမတၤဒ်လဲၣ်. တဲပျးဝဲဒ် step by step မ့ၢ်လီၤန့ၣ် သုန့ၣ် သုလဲၤပတီၢ်တုၤဖဲလံလဲၣ် KNU န့ၣ် ဝဲအံၤန့ၣ် အထံရူၢ်ကီၢ်သဲးန့ၣ် အလဲၤပတီၢ်နီၣ်ဂံၢ် 1 လံဧါ, နီၣ်ဂံၢ် 2 ဧါ, နီၣ်ဂံၢ် 3 ဧါ, ကမျၢၢ်တဂၤတသ့ၣ်ညါဘၣ်. အိၣ်ဒီးဆ့ၣ်နီၤဒီးအမၢဒုးဒီးဒုး, သံဒီးသံ, ကဘီယူၤဟဲဒီးစံၣ်, တမ့ၢ်ဧါ. မ့ၢ်ဧါ. စးလိာ်သးတၢ်လၢ online ပူၤ, အဃိသတးန့ၣ် ပအိၣ်ကစုဒုလီၤမ့ၢ်နီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်ဧၢ, ဝံသးစူၤနီၤ, ဝံသးစူၤဆီၣ်ထီၣ်ပမဲာ် လၢညါခါန့ၣ် နအိၣ်ကစုဒု, ဘၣ်ဆၣ်နာ်က့ နစုတအိၣ်ကစု, နစုဟးကွဲးဒၣ်ညါန့ၣ်, အဝဲ နစုဟးကွဲးဒၣ်ညါန့ၣ် တိၢ်တဲတိၢ်တဲတိၢ်တဲ, ဘၣ်ဆၣ်နာ်က့ ဘၣ်နီတမံၤ နတၢ်ထံၣ်မးဝဲန့ၣ်, အဝဲန့ၣ်ခါန့ၣ် နတၢ်ထံၣ် နတၢ်ဆိကမိၣ် နပာ်ဖျါသ့, ပတဲတသ့ဘၣ်. ခဲခဲအံၤနာ်က့န့ၣ် အနိၣ်စကါလ့ အနိၣ်စကါလ့န့ၣ်မး, တဘျီခါန့ၣ် ပလဲၤကွၢ်ဘၣ်ဒီး ပအီၣ်ဘၣ်ယဲ, တၢ်သးပတဲဃုာ်နၤတမုာ်ဘၣ်, ဘၣ်မနုၤဃိသးလဲၣ် ဝဲပတၢ်ကူၣ်ဘၣ်ကူၣ်သ့တအိၣ်အလီၢ်ဒီး ပလဲၤ နတဲဒၣ်ပတီၢ် ပလဲၤအီၣ်မ့ၢ်ဘၣ်လီၤဒီး နပတီၢ်ကတုၤလီၤကဒါလၢ ပပတီၢ်ဒံၣ်အဃိန့ၣ် အဝဲဒၣ်တကြၢးဘၣ်မး. အဃိသတးန့ၣ် အဝဲဒၣ်ပတကနၣ်ဃုာ်နီၢ်ဆိဘၣ်. တၢ်သးတမံၤတမံၤဂ့ၤန့ၣ် လၢလီၢ်နကတဲပှၤကညီလၢဝဲတကပၤန့ၣ် က့ၤသိၣ်ကဒါပှၤကညီလၢနအိၣ်တကပၤန့ၣ်က့ တၢ်မ့ၢ်သးလၢဝဲတကပၤမ့ၢ်တပတုာ်ဘၣ် ဝဲတကပၤတပတုာ်ဘၣ်. နနီၢ်နါကံဧၢ. တၢ်ဆၢကတီၢ်ခဲအံၤန့ၣ် အရ့ဒိၣ်ဒိၣ်မး လၢပကဖီၣ်လီၤပသးပစု. ဂ့ၤဒိၣ်မး. မ့မ့ၢ်ကဲန့ၣ်ခီဒ်န့ၣ် ပတုာ်က့ၤနတၢ်ကွဲး, အနိၣ်စကါလ့သ့ၣ်ဂ့ၤန့ၣ် တဲက့ၤတၢ်ဃူတၢ်ဖိး, ဘျီန့ၣ်က့ၤလီၤလၢကီၢ်သူလ့ၤလၢနကစၢ်န့ၣ်, က့ၤလီၤမၤဃူမၤဖိးတထံၣ်, ယကကွၢ်ပၠးစၢ်ကွၢ်ထံၣ်, နသုကီၢ်ပူၤသုန့ၣ် သုမ့ၢ်ဃူမ့ၢ်ဖိးန့ၣ် ပှၤကီၢ်ချၢဘၣ်တဲတၢ်နီတဂၤဘၣ် ယတဲနၤ. တၢ်တဲယဲဝဲတဲတမုာ်နီတဂၤဘၣ်. က့ၤမၤဃူမၤဖိးဒံးမး, နသုမ့ၢ်သုဆိကမိၣ်လၢကၠီၤနဒါတဂၤန့ၣ်, အဝဲဒၣ်ကလဲၣ်, KNU ကက့ၤတူၢ်လိာ်ပၠးနီၢ်ဆိဒံး, ဝံၤလီၤဒ်န့ၣ် ခိၣ်နၢ်အါဂၤကက့ၤတူၢ်လိာ်ပၠးဒ်န့ၣ် တနီၤနီၤန့ၣ် ဖျဲးတပှၢ်တၢ်လဲလိာ်ပၠးဒံး, အါန့ၣ်န့ၣ်တၢ်ဃူတၢ်ဖိးဧါ. သုခိၣ်သုနၢ်န့ၣ် ပှၤကိးထံၣ်လၢ Zoom meeting ပူၤ, ပှၤကိးထံၣ်လၢ Zoom meeting ပူၤ ပှၤကွဲမုာ် ဟဲဝဲလီၤပှဲၤဘျီန့ၣ်, ဝဲန့ၣ်န့ၣ် ပှၤကညီလၢလိၣ်ဘၣ်တၢ်ဃူတၢ်ဖိးန့ၣ် မတဂၤလဲၣ်ဒီး ပှၤကညီလၢတလိၣ်ဘၣ်တၢ်ဃူတၢ်ဖိးန့ၣ် မတဂၤလဲၣ်န့ၣ် အဖျါလၢလံ. လၢသုဟဲတဲဒၣ်ကဲဟီ သုဘၣ်မဲာ်ဆှး, လၢပတဲလၢ media ဖီခိၣ်နၤတဲယၤတဲန့ၣ် ဘၣ်မဲာ်ဆှးအလီၢ်တအိၣ်ဘၣ်, တၢ်မဲာ်ဆှးအလီၢ်တမ့ၢ် အဘၣ်လဲၤဃ့ဝံသးစူၤအခိၣ်အနၢ်လၢအမၤသကိးလၢပယီၤတဒူၣ်န့ၣ်မး. ပကဖီၣ်လီၤပသးပစု, ဒ်သိးသုအဲၣ်သုပှၤကလုာ် သုအဲၣ်တၢ်ဃူတၢ်ဖိးအသိးန့ၣ် ပဝဲနာ်က့န့ၣ် ပအဲၣ်ပှၤကလုာ် ပမ့ၢ်ပှၤကညီတမံၤဃီလီၤ. အမ့ၢ်လီၤ, တမံၤဃီအဃိသတးန့ၣ် မၤတဒံး ပသူပနီၣ်တယၢ်တဘ့ၣ်ဃီလီၤ. ပသးဝံၣ်စ့ၢ်ကီးပဒီကလုာ်တၢ်သးဝံၣ်တယုၢ်ဃီလီၤ. အဃိသတးန့ၣ်န့ၣ် တၢ်အဘျုးအဖှိၣ်အိၣ်တၢ်မနုၤလဲၣ် လၢပတဲဆါတဲပယွဲဒီးပမၤသံလီၤပသးကဒါက့ၤပသးကဒဲကဒဲန့ၣ်, ဒီးတၢ်ဘျုးတၢ်ဖှိၣ်မ့ၢ်တအိၣ်ဘၣ်ခီဒုဒီး နီၢ်နါကံဧၢ, နတဲဒၣ်တဒူၣ်အံၤမး နကစၢ်မၤလဲလဲလီၤ. ယအဲၣ်ဒိးတဲနၤ, ကွဲးပယူၤကွဲးပယွဲတၢ် တဲပယူၤတဲပယွဲတၢ်န့ၣ် တတဲပျီပျီပျီဘၣ်နာ်က့န့ၣ်, အဝဲပနၢ်ပၢၢ်လီၤ. ဝဲဒၣ်ပတဲဒၣ်ပပျီခီ, အဃိသတးန့ၣ် ပတစဲးကနၣ်လၢၤဘၣ်. အဝဲပိာ်လီၤကစၢ်ခီၣ်လိာ်ဃံလီၤ. ပှၤကညီလၢအဝဲပိာ်လီၤကစၢ်ခီၣ်လိာ်ဃံန့ၣ် နကနၣ်အတၢ်တဲဒီးနလဲၤကွၢ်လၢ video ဒီးနကွၢ်လၢအတၢ်ကွဲးလၢ Facebook အခံန့ၣ် နတယာ်ဘၣ်လီၤ. အဃိသတးန့ၣ် နီၢ်နါကံ နဒ့မုၣ်စကဲမူကတဲကျၢၤနၤနီၤ, နမၤဃူမၤဖိးမး နမၤဃူမၤဖိးယပှၤကလုာ်မ့ၢ်န့ၣ် နထံၣ်ပှၤကညီလၢ KNU တကပၤ, တၢ်တဲပိာ်တဲဆါ, တၢ်တဲဟးဂီၤ, တၢ်ဟးမၤထီၣ် Facebook အခီတူာ်, တၢ်ကွဲးဟးဂီၤ, နထံၣ်မ့ၢ်န့ၣ်မး, နထံၣ်မ့ၢ်န့ၣ်န့ၣ်, စကဲမူအပှၤတကပၤန့ၣ်မး, လၢကအါထီၣ်ကိာ်ပူၤတဂၤမးတအိၣ်ဘၣ်. မ့မ့ၢ်ယဲယၤဒုး, ကမျၢၢ်မ့ၢ်တဲယၤလၢ ခိၣ်နၢ်တဒူၣ်န့ၣ်, မၤမတၤဒုမၤမတၤဒု ယကဘၣ်တဲမး. တၢ်မတၤလၢနၤတဲနၢၤယၤ ယၤတဲနၢၤနၤလီၤ တမ့ၢ်တၢ်ဃူတၢ်ဖိးအကျဲဘၣ်ဒုး, နပတုာ်တခီပၤတသ့ဘၣ်. နကဘၣ်ပတုာ်ခံကပၤလၢာ်လီၤ. နမၤလၢလၢနဟဲတဲပတုာ်တကပၤလီၤ, ဝဲတကပၤဒုးကဆဲးလဲလိာ် ဆဲးကရၣ်သးလဲလိာ်, လၢညါခါ ပှၤတဲဟးဂီၤ KTLA ဆိကတၢၢ် KNU အပှၤလီၤ. ဖဲန့ၣ်ခါန့ၣ် KTLA အပှၤတဲဒၣ်ကစီၣ်တအိၣ်နီတဂၤဒံးဘၣ်. တုၤလၢခဲခဲအံၤမး သုကသးဘၣ်ဒိဘၣ်ဖှီၣ်တဂ့ၤ. အဝဲဒၣ် too late လံ. အအံၤ ထံလီၢ်ကီၢ်ပူၤ ပှၤသုးဖိဒ်န့ၣ် ဃူဝဲဃိဝဲမး. မတဂၤမးကီၢ်ချၢတဲလၢာ်အီၤတၢ်ဆၢကတီၢ်ဘၣ်. တၢ်တခါန့ၣ် နကဘၣ်သ့ၣ်ညါနနီၢ်နါကံ, နတဲဒၣ်အံၤန့ၣ် အဝဲဒၣ် နတၢ်တဲန့ၣ်အဆၢတစဲးဖိမး, အဝဲဒၣ် အဖ့ၣ်ဆၢတစဲးဖိ, ကဘၣ်မ့ၢ်နတူၢ်ဘၣ်တၢ်တခါခါဖးဆါညါမး, တမံၤတမံၤဂ့ၤခီဒ်န့ၣ် တၢ်လၢပဂဲၤထံရူၢ်ကီၢ်သဲးန့ၣ် နၤတဲယၤတဲလီၤ. နၤတၢ်ထံၣ်ယၤတၢ်ထံၣ်လီၤ. တၢ်မ့ၢ်သးပတၢ်ထံၣ်အကျါမ့ၢ်တလီၤပလိာ်သးဘၣ်နာ်က့န့ၣ် ဖဲလဲၣ်တခါလဲၣ်န့ၣ် ဟဲထီၣ်ပၠး, ဒီးမ့ၢ်သ့မ့ၢ်ဘၣ်ခီဒ်န့ၣ် ယကသံကွၢ်နၤမ့ၢ်နီၤ. နလဲၤစံးဆၢလၢ KIC တၢ်ကစီၣ်ပူၤန့ၣ် ပယီၤသုးမီၤစိရိၤန့ၣ် တုၤလၢအမ့ၢ်ကွံာ်လီၤဘိလံ မ့ၢ်ခးသံတၢ်လံ မ့ၢ်မၤသံတၢ်လံန့ၣ် အတရွေးပှၤကညီလၢလဲၤလၢကီၢ်ဆၢဖှိၣ်ဒီး အတရွေးပှၤကညီလၢလဲၤလၢကီၢ်သဘျ့ဘၣ်န့ၣ် တၢ်တခါန့ၣ်မ့ၢ်နီၤ, အမ့ၢ်တရွေးဘၣ်သၢပျၢၤခီဒ်န့ၣ် ဘၣ်မနုၤအဃိသးလၢ သုတလဲၤလၢကီၢ်သဘျ့ဘၣ်လီၤ. သုလဲၤလၢကီၢ်ဆၢဖှိၣ်နာ်က့ တၢ်ခွဲးတၢ်ယာ်တအိၣ်ဒီး တမ့ၢ်အီၤ, တၢ်တမံၤမးတလီၤဆီဒီး တၢ်လၢတလီၤဆီဘၣ်တခါဘၣ်လီၤသုဘၣ်မၤ. ပဘၣ်မၤန့ၣ် တၢ်ဂ့ၢ်တၢ်ကျိၤဝဲအံၤလီၤကဲလီၤ ဟဲရှင်းပြလီၤတစဲးဖိမး. အဃိန့ၣ် တဟါညါန့ၣ် ဖဲတဲသကိးလဲၣ် နီၢ်နါကံအ့, ပဆိကမိၣ်န့ၣ် အတၢ်ထံၣ်ကထီတမးပှၤ, ဒီးအတၢ်စံးဆၢသ့ၣ်တဖၣ်န့ၣ် ပဆိကမိၣ်န့ၣ် ကဟဲစံးဆၢပှၤလၢအိၣ်ဒီးအကံၢ်အကီ, ဒီးထံရူၢ်ကီၢ်သဲးအတၢ်သ့တၢ်ဘၣ်မ့ၢ်နီၤ. အဃိန့ၣ် နၤလၢအဂ့ၤကိးဂၤဒဲး ယွၤကဆိၣ်ဂ့ၤယပှၤကလုာ်ယပှၤကညီ ထံဖိကီၢ်ဖိကိးဂၤဒဲး, ဒီးကီၢ်ဆၢဖှိၣ်လၢကီၢ်မိၢ်ပှၢ်က့ၤကမၤသံကဒါ အဝဲဒၣ် ကီၢ်ဖိ အဝဲဒၣ် အထံဖိကီၢ်ဖိဒ်ပတထံၣ်ဘၣ်မ့ၢ်နီၤ, ကီၢ်ဆၢဖှိၣ်လီၤဆီဖဲလၢ KNU ကီၢ်ဆၢဖှိၣ်တဘ့ၣ်လီၤအဃိန့ၣ် ဒီး လၢညါခါနတဲယဲလဲၣ် နီၢ်နါကံအ့ အဝဲဒၣ် အဝဲဒၣ် ကျော်နဒါကို သိုလနဲ့ အပြတ်ရှင်းမယ်ဆိုတာ ဘယ်သူအဖွဲ့လဲတဲ့ comment တလုံးက လာမေးပါတယ်ရှင့်။ ကျော်နဒါကို သိုလနဲ့ အပြတ်ရှင်းမယ်ဆိုတာ ဘယ်အဖွဲ့လဲလို့ နါကံအ့ အမနါကံအ့ အဖွဲ့ဆိုရင်တော့ အမနါကံအ့ မှတ်မိမှာပဲ။ တခြားအဖွဲ့အစည်းတော့ သူတို့ကြားရင်တော့ သူတို့ကိုယ်သူတို့ သိမှာပေါ့။ ဖးပယီၤဘၣ်ထီၣ်လံနီၤ. အဃိန့ၣ် တုၤလၢကခဲမး ပကဘၣ်အိၣ်လၢကၠၢ်ကူၣ်ကၠၢ်ပူၤလၢ ပဘၣ်မၤန့ၣ်လီၤဘၣ်န့ၣ်လီၤ, ဟဲတီၢ်လီၤခီၣ်လိာ်ခံတီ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  အဘျုးတအိၣ်ဘၣ်. ဘှီလီၤကစၢ်သးဆိ, နၤလၢအဂ့ၤကိးဂၤဒဲး.